ကဲ ကဲနီၢ်ဂီၤ နံၤဟါနၤလၢအဂ့ၤ ပှၤဟဲဒိကနၣ်တၢ်ဖိကိးဒံနီၢ်ဒဲးနီၤ. တၢ်တနံၤညါအံၤဒုး ပတိၢ်နီၣ်လီၤကဒီးပသးဒီး KL Karen Ghost Story ဒီးလံနီၤ. အဃိန့ၣ်ဒုး တၢ်တနံၤညါန့ၣ်နီၤ ကဲတဲန့ၢ်စၢၤဒၣ်သုတၢ်တဲပူတယုၢ်နီၤ, မ့ၢ်သုကနၣ်မုာ်အါတမုာ်အါဒုးသ့ၣ်ညါဘၣ်. အဃိန့ၣ်ဒုးကဲ ယတမၤယံာ်မၤနီၢ်ယသးလၢၤဘၣ်နီၤ, မ့ၢ်တဲအါန့ၣ်ထီအါလီၤ. ဒီးတချုးလၢယကလဲၤလၢယတၢ်တဲပူဒံးဘၣ်န့ၣ်နီၤ အဲၣ်ဒိးတဲတစဲးဖိ တစဲးဖိလီၤ. အဃိန့ၣ် ဒီပုၢ်ဒီဝဲၢ်လၢဟဲဒိကနၣ်ဝဲဒၣ်တၢ်တဲပူအသီမ့ၢ်အိၣ်သ့ၣ်တဖၣ်န့ၣ်ဒီး တဘၣ်သးပ့ၤနီၣ်ဟ့ၣ်ဂံၢ်ဘါစၢၤလိာ်သးလၢ like subscribe တစဲးတမှဲၤမး. အဃိန့ၣ်ဒုးကဲ ယတမၤယံာ်မၤနီၢ်ယသးလၢၤဘၣ်, ယကစးထီၣ်ဝဲဒၣ်တၢ်တဲပူလီၤနီၤ. တၢ်သးအိၣ်လီၤမး တမ့ၢ်ပမၢဆူၣ်ယဲၢ်ဘၣ်မးအဃိန့ၣ် ကဲ တဲဒၣ်ဒုးထီဘၣ်ဖုစဲး အဃိန့ၣ်ဒုး ယကစးထီၣ်ဝဲဒၣ်ယတၢ်တဲပူလီၤနီၤ. တၢ်တဲဝဲဒၣ်လၢညါကၢၤန့ၣ် ဒူသဝီအိၣ်တဖျၢၣ်နီၤ, ဒူသဝီတဖျၢၣ်န့ၣ်ဒုး ကဲဝဲဒၣ်ဒူသဝီလၢအဖှီၣ်ဖှီၣ်ယာ်ယာ်လီၤနီၤ. အါဒၣ်တက့ၢ်လၢပှၤဒူဖိသဝီဖိသ့ၣ်တဖၣ်န့ၣ် အဝဲသ့ၣ်န့ၣ် မၤအီၣ်ဒၣ်လၢဂီၤအီၣ်လၢဟါလီၤနီၤ, မၤလၢဟါအီၣ်လၢဂီၤလီၤ. အဃိန့ၣ် ဒူသဝီတဖျၢၣ်န့ၣ်ဒုး ပှၤတၢ်အိၣ်တၢ်ယၢၤဒုးတအိၣ်တတြီဘၣ် တၢ်တဲဝဲဒၣ်. အဃိန့ၣ်ဒုး ပမ့ၢ်ဘၣ်တဲတတီန့ၣ် ပှၤနီၣ်ဂံၢ်လၢပှၤဖှီၣ်ဖိဒုးကအါတစဲးမး, မ့မ့ၢ်လၢပှၤကဲဒိၣ်ဒုးကအိၣ်စၢၤတစဲး. အဃိန့ၣ် တၢ်တဲဒၣ်လၢဒူပူၤသဝီပူၤန့ၣ် တၢ်တဲဒၣ်အိၣ်ဝဲဒၣ်ဒီးမုၢ်ဂၤတဂၤအံၤနီၤ. မုၢ်ဂၤတဂၤန့ၣ်ဒုးကဲဝဲဒၣ်မုၣ်ကမဲလီၤ. အဝဲပာ်လီၤတ့ၢ် ဒ်သိးအဝဲ အအိၣ်ဝဲဒၣ်ဒီးဖိမုၣ်တဂၤမး, အဖိမုၣ်ဂၤန့ၣ်ကိးဝဲဒၣ်မံၤလၢနီၢ်ထူဝါ. အဃိန့ၣ် မုၢ်ဂၤနီၢ်ထူဝါမိၢ်န့ၣ်နီၤ, အဝဲအိၣ်ဝဲဒၣ်ဖဲဒူပူၤသဝီပူၤန့ၣ် အဖှီၣ်ဖှီၣ်ယာ်ယာ်နီၤ, ဒီးမၤလၢဂီၤအီၣ်လၢဟါလီၤနီၤ. မ့မ့ၢ်လၢအဖိမုၣ်နီၢ်ထူဝါတဂၤန့ၣ်နီၤ ဖဲန့ၣ်ဆၢကတီၢ်န့ၣ်နီၢ်ဆံးလီၤ. အဃိန့ၣ် မၤစၢၤမိၢ်ပၢ်တၢ်တသ့ဘၣ်နီၤ. တၢ်တဲဝဲဒၣ်ကိးမုၢ်နံၤကိးမုၢ်နံၤဒဲးန့ၣ် အမိၢ်န့ၣ်နီၤ ဘၣ်ဝံထီၣ်ဒၣ်ဒီးဃးဖးဒိၣ်တဃးဘီဘၣ် လဲၤလီၤဒၣ်လၢပှၢ်ပူၤန့ၣ်နီၤ. ခီဖျိလၢအဝဲဒၣ်လဲၤလီၤလၢပှၢ်ပူၤန့ၣ် တမ့ၢ်ဒံးဘၣ်ဂၤဘၣ်နီၤ, အဝဲလဲၤလီၤလၢပှၢ်ပူၤဘၣ်န့ၣ်နီၤ, ဟးဃုဝဲဒၣ်သ့ၣ်မုၢ်ဃိၣ်ဝၣ်န့ၣ်နီၤ. ဟးဃုဝံၤဒုးဒီးပြံဝဲဒၣ်တကဒိၣ်တကဒိၣ်တကဒိၣ်ဝဲ ဟဲက့ၤယီၤဝဲဒၣ်ပှဲၤဝဲဒၣ်အဃးပူၤန့ၣ်. ဝံၤဘၣ်န့ၣ် အဝဲဟဲက့ၤဝဲန့ၣ်နီၤ လၢဒူပူၤသဝီပူၤဒီးပှၤကဲဒိၣ်သ့ၣ်တဖၣ်န့ၣ်နီၤ, ပှၤကဲဒိၣ်န့ၣ်သ့ၣ်ညါတၢ်လီၤ, အဝဲသ့ၣ်တဟးဃုအီၣ်သ့ၣ်မုၢ်ဃိၣ်ဝၣ်ဘၣ်န့ၣ်ဧါ. အဃိန့ၣ် မ့ၢ်လိၣ်ဘၣ်သ့ၣ်မုၢ်ဃိၣ်ဝၣ်ဒီးမုၢ်ဂၤနီၢ်ထူဝါမိၢ်န့ၣ်နီၤ, မ့ၢ်တဲတၢ်ကတိၤလၢာ်န့ၣ် အဝဲဒၣ် ဒီးပမ့ၢ်တဲတၢ်ကတိၤလၢာ်မး အဝဲဒၣ်န့ၣ် ဆါန့ၢ်ဝဲ ဘီတမံၤန့ၢ်ဂီၤကျိၣ်ဖိစ့ဖိဒီးပှံၤအီၣ်ဟုဘ့ၣ်ခၣ်သၣ်နီၤ. ဘၣ်တဘျီခီန့ၣ် ဘၣ်အီၣ်ဘၣ်အီ အီၣ်တၢ်အီတၢ်န့ၣ် မၤတလံၣ်မၤတလၢၤဘၣ်မး. အဃိန့ၣ် တၢ်တဲဒၣ်ဒီး ဘၣ်ဆၣ်သနာ်က့ မုၢ်ဂၤနီၢ်ထူဝါမိၢ်န့ၣ် အသးတဆံးဘၣ်နီၤ. အဝဲသးခုဝဲဒၣ်လၢအဖိမုၣ်မ့ၢ်အဲၣ်အီၤ, အဖိမုၣ်မ့ၢ်အိၣ်ဒီးအီၤ, အဃိန့ၣ် အဝဲသးခုဝဲဒၣ်လီၤ. ဒီးတၢ်တဲဒၣ်မ့မ့ၢ်လၢနီၢ်ထူဝါတဂၤန့ၣ်နီၤ အဖိမုၣ်န့ၣ် တနံၣ်ဘၣ်တနံၣ်, တနံၣ်ဘၣ်တနံၣ်န့ၣ် အဝဲဖိမုၣ်န့ၣ် ဒိၣ်ထီၣ်တစဲးဘၣ်တစဲး, တစဲးဘၣ်တစဲး. ဒီးတၢ်တဲကဒီးဝဲဒၣ်အဖိမုၣ်တဂၤဒီး ဒိၣ်ထီၣ်တစဲးဘၣ်တစဲးဒီး တမ့ၢ်ကဒီးဝဲဒၣ် ဖိဒံဖိသၣ်လၢအပှၤကျိၤပှၤကျဲနီၤ, ပမ့ၢ်တဲတၢ်ကတိၤလၢ ပှၢ်နီၤ, အဝဲဒိၣ်ထီၣ်န့ၣ်နီၤ, အဝဲ အမိၢ်စ့မုၣ်ဂီၤန့ၣ် အဝဲဃ့ထဲတၢ်ဃံတၢ်လၤလၢကမၤဃံမၤလၤသးလီၤ. အဃိန့ၣ်နီၤ အဝဲဆ့ၣ်နီၤလၢမုၢ်ဆါခီလၢဟံၣ်ဒီးမါဒီး မဲာ်ထံကလၤတဘ့ၣ်န့ၣ် ခွံအခိၣ်အကွၢ်လီၤအသးဒီနံၤဒီနံၤလီၤ မ့ၢ်တဲတၢ်ကတိၤလၢာ်န့ၣ်, တဖံးတမၤစၢၤအမိၢ်အပၢ်တၢ်ယံၢ်ဘၣ်. ဒီးနာ်က့အမိၢ်ဒီးတတဲအီၤနီတမံၤဘၣ်ဒၣ် အအိၣ်တဂၤကဒီးယၤန့ၣ်ဒီး အမိၢ်န့ၣ်အဲၣ်အီၤမးနီၤ. အဖိမုၣ်မ့ၢ်တဖံးတမၤတၢ်နာ်က့န့ၣ် ပှၢ်အမိၢ်န့ၣ်ဂုာ်ကျဲးစၢးမၤ, ဒ်သိးလၢဖိမုၣ်န့ၣ် ကအီၣ်ဘၣ်အီဘၣ်နီၤ, ကအိၣ်ဘၣ်ဒၣ်ဂ့ၤဂ့ၤဝါဝါအဂီၢ်န့ၣ် ပှၢ်အမိၢ်ဒီးဂုာ်ကျဲးစၢးမၤသးပှၢ်အံၤလီၤနၤ တၢ်တဲဒၣ်. ပှၢ်ဒီးမ့မ့ၢ်တဲလၢတၢ်ကတိၤလၢာ်န့ၣ် အမိၢ်န့ၣ်ဖံးတၢ်မၤတၢ်ယံာ်ထီၣ်ယံာ်ထီၣ်ဝံၤဒီး ဒီးတၢ်တနံၤန့ၣ်န့ၣ် အမိၢ်န့ၣ်ဖံးတၢ်မၤတၢ် အါဘျီအါဘျီဝံၤဒီး သူၣ်က့သးပှၢ်ထီၣ်ယံာ်လံနီၤ, ဒီးလိၤတကံတကးသ့ၣ်န့ၣ်အိၣ်လီၤန့ၣ်ဧါ. ဒီးတၢ်တဲဒၣ်တၢ်တနံၤန့ၣ် မုၢ်ဂၤထူဝါမိၢ်န့ၣ်နီၤ, အဝဲဒၣ် ဒ်သိးကလဲၤလီၤလၢဒူပူၤသဝီပူၤ ကလဲၤပှ့ၤအီၣ်တၢ်အီၣ်တၢ်အီဒီး လဲၤပှ့ၤဝဲတကဲလၢၤဘၣ်နီၤ. ဒီးအဝဲတူၢ်ဘၣ်လီၤလၢပှၢ်နီၤ, ဖဲမဟါကန့ၣ် အဝဲလဲၤယီၤဝဲဒၣ်သ့ၣ်မုၢ်ဒ့တခါန့ၣ်နီၤ, အတၢ်အပျိၢ်န့ၣ် လဲၤလိၣ်မးယဲလဲၣ်နီၤ, ဒ်သိးချၢဃံဆါ ဒီးတဘၣ်လီၢ်ဘၣ်စးအိၣ်တကၠိကၠိယံမး, အဃိန့ၣ် အဝဲဂဲၤဆၢထၢၣ်တကဲဘၣ်နီၤ. ဒီးမ့ၢ်တဲလၢတၢ်ကတိၤလၢာ်န့ၣ် မုၢ်ဂၤထူဝါမိၢ်န့ၣ် အဝဲကိးဃီၤဝဲဒၣ်အဖိမုၣ်ထူဝါန့ၣ်နီၤ, တဲဝဲဒၣ်, ဝဲဖိမုၣ်ဧၢ ဟဲဃီၤလၢမိၢ်အိၣ်တဘျီမး, ဖဲန့ၣ်ဝံၤဖိမုၣ်လဲၤဃီၤ, ဖိ ဖိမုၣ်လံၤဃီဘီဒီး အဝဲအတဲန့ၢ်ဝဲဒၣ်အဖိမုၣ်န့ၣ်နီၤ တဲဒၣ် ဖိမုၣ်အဝံသးစူၤလီၤ တၢ်တနံၤညါဒုး မိၢ်လဲၤလီၤလၢဒူပူၤသဝီပူၤ ကလဲၤပှ့ၤအီၣ်ဟုဘ့ၣ်ခၣ်သၣ်ဒုး မိၢ်လဲၤတကဲဘၣ်နီၤ. အဃိန့ၣ်ဒုး မိၢ်ချၢဃံန့ၣ်နီၤ လိၣ်ကမၣ်ကလဲၣ် မိၢ်လဲၤယီၤသ့ၣ်မုၢ်ဒ့န့ၣ် အဃိန့ၣ် မိၢ်ဂဲၤဆၢတန့ၢ်ဘၣ်. အဃိန့ၣ် မ့ၢ်နလဲၤလီၤလၢမိၢ်လီၢ်ဒံးမး လဲၤလီၤပှ့ၤအီၣ်ဝဲဒၣ် ဟုဘ့ၣ်ခၣ်သၣ်န့ၣ် ပှၢ်ဖဲန့ၣ်ဘီ အဖိမုၣ်ဒုးက့ၤဒူးကဒ့ၣ်အ့စူၣ်အ့န့ၣ်လီၤ. တဲတၢ်တထံၣ်န့ၣ် မၤနာ်က့ဒီး အမိၢ်ဒုးသ့ၣ်ညါဝဲဒၣ်အဖိမုၣ်တၢ်အိၣ်သးလီၤနီၤ. တၢ်လၢမိၢ်ယါမ့ၢ်အ့န့ၣ်နာ်က့ ဖိထဲလဲၣ်ထဲလဲၣ်နာ်က့န့ၣ် အဲၣ်အဖိလီၤမး. အဃိန့ၣ် တၢ်တဲဝဲဒၣ် ထူ နီၢ်မုၢ်ဂၤထူဝါမိၢ်န့ၣ်နီၤ ပှၢ်အဖိမုၣ်န့ၣ် အ့န့ၢ်ဝဲကန့ၣ်ကဘၣ်နာ်က့ အဖိမုၣ်မၤဒ်လဲၣ်ဒ်လဲၣ်နာ်က့ အဝဲအဲၣ်ဝဲဒၣ်အဖိမုၣ်လီၤ. ဖဲန့ၣ်အဖိမုၣ်န့ၣ် သးပှံၢ်ထီၣ်တၢ်ယါနီၤ. ကါဒီးဆ့ကၤလၢအမိၢ်ထါန့ၢ်အီၤတဘ့ၣ်ဝံၤဒီး ဒ်သိး ဆ့ကၤလၢအမိၢ်ဆါန့ၢ်အီၤဘၣ်ဃးဆ့ကၤကလၢၤမး. အဝဲကးထီၣ်ဒၣ်ဆ့ကၤကလၢၤလၢအမိၢ်ဆါန့ၢ်အီၤတဘ့ၣ်ဝံၤဒီး ကၠီၤထီၣ်ဒၣ်ဒီးဃးတဖျၢၣ် ပှၤဝဲလဲၤလီၤလၢဒူပူၤသဝီပူၤယါနီၤ. လဲၤလီၤလၢဒူပူၤသဝီပူၤ ပှၤလဲၤပှ့ၤအီၣ်ဟုဘ့ၣ်ခၣ်သၣ်ဝံၤဘၣ်န့ၣ်နီၤ အဝဲဟဲက့ၤ ဟဲက့ၤ ဟဲက့ၤ ဖဲအဝဲဟဲက့ၤလၢကျဲဂၤန့ၣ်နီၤ ပှၤဒူဖိသဝီဖိမုၣ်လံၤမုၣ်ပှၢ်အိၣ်ဒီးတနီၤအံၤ ပှၤထံၣ်အီၤဘၣ်ဒီး ပှၤတဲအီၣ်အဂ့ၢ်န့ၣ် ပှၤတဲဒၣ်ဒီးတၢ်ပိာ်မုၣ်တဂၤဒီး ဟဲလီၤမၤလၢဒူပူၤသဝီပူၤ ဟးမၤဆိတ့တ့ ဟးမၤလၢဒီးမ့ၢ်ထံၣ်ကပံာ်န့ၣ် ဟးဆှဲးပသံၣ်ဝဲတယံၤဘၣ် ဒ်သိး အမ့ၢ်ထံၣ်ကပံာ်န့ၣ် ဟးဆှဲးဝဲယံၤရၣ်မး တဲထးခိၣ်ယီၢ်စဲး အဝဲမ့ၢ်ထံၣ်ဝဲဒၣ်ကပံာ်တလိၣ်တလိၣ်န့ၣ် ဟးဆှဲးဝဲယံၤရၣ်ဝံၤဒီး ပှ့ၤပှၤဒူဖိသဝီဖိကွၢ်တဘၣ်မဲာ်ဒီး တၢ်ပိာ်မုၣ်ဂၤမ့ၢ်ကလဲၣ် တၢ်လီၤဂာ်ပှၤကူပှၤကညီလဲၣ် ဟဲလီၤပှ့ၤအီၣ်တၢ်ဒီးတဘျီမးတခီဒီး ဘၣ်ယိၣ်လၢကဘၣ်အၢဘၣ်သီကဒီးဝံၤဒီး အံၤဟးဆှဲးပသံၣ်ကီး ပှၤဒူဖိသဝီဖိမ့ၢ်ဘၣ်အၢဘၣ်သီသ့ၣ်န့ၣ် အဝဲဟးဆှဲးပသံၣ်ဝဲ ယံၤတံၢ်နီၤ. အဃိန့ၣ် လီၤဂာ်လၢအသးဘၣ်အၢဝဲဒၣ်ပှၤဒူဖိသဝီဖိအံၤတကးဒံးဘၣ်န့ၣ် ဘၣ်ယိၣ်ဝဲဒၣ်လၢအကူအကၤကဘၣ်အၢဘၣ်သီဝံၤဖဲန့ၣ် ဆၢကတီၢ်ဝံၤဒီး ပှၢ်မုၢ်ဂၤအိၣ်တဂၤခံဂၤ ကွၢ်ဝဲတန့ၢ်လၢၤဒီး ဒီးနီၢ်ထူဝါတဂၤဒီး တမ့ၢ်မ့ၢ်ပှၤကဲဒိၣ်ကဲထီဘၢၣ်ဘၢၣ်န့ၣ်ဒီး ဘၣ်လဲၣ်ဘၣ်ပာ်ဒိၣ်သးဘၢၣ်ဘၢၣ်အံၤ ဖဲန့ၣ်ဝံၤဒီး မုၢ်ဂၤဖါတံၢ်တနီၤနီၤန့ၣ် တၢ်တဲဝဲဒၣ် တဲအီၤအဂ့ၢ်ဝံၤဒီး တဲအီၤဒၣ်န့ၣ် အဘၣ်ယံာ်လီၤမး ဒီးဘၣ်ဟးဆှဲးပသံၣ်ပှၤ တမ့ၢ်ပဘၣ်အၢဘၣ်သီထဲန့ၣ်မး. ဖဲန့ၣ်ဝံၤဒီး နီၢ်ထူဝါန့ၣ် နၢ်ဟူဃုာ်ဒီးဝံၤဒီး အ့ၣ်တုၤလၢနၢ်ဟူချုးဝဲဒၣ်မုၢ်ဂၤသ့ၣ်တဖၣ်န့ၣ် တဲအီၤဝံၤဒီး အသးပှံၢ်ဒီးယၤဝံၤ ဟဲက့ၤဆဲးဆူယၤခီၣ်တုၤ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  ဟဲက့ၤမး ဟဲက့ၤ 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 ဟဲက့ၤတုၤလၢဟံၣ်ဝံၤဒီး ပာ်လီၤဝဲဒၣ်ဟုသၣ်ပြံဝံၤဒီး ဘ့ၣ်လီၤဝဲဒၣ်ဆ့ကၤလၢအမိၢ်ထါန့ၣ်ဝံၤဒီး ယီၢ်ပသံၣ်ဝဲဒၣ်ခီၣ်ညါသးန့ၣ်နီၤ. ယီၢ်ဝံၤဒီး အ့ၣ် အမိၢ်တဂၤဒီးကွၢ်လီၤဒီး ဖိမုၣ်ဒီးမိၢ်သူၣ်အိၣ်သးအိၣ်မိၢ် ဆ့ကၤတဘ့ၣ်န့ၣ် မိၢ်ဆါယါလၢမိၢ်သူၣ်အိၣ်တၢ်သူၣ်အိၣ်သးအိၣ်န့ၣ်နီၤ ဘၣ်လဲၣ်နဘၣ်ယီၢ်ပသံၣ်ယါဒီးနခီၣ်ဖံးထါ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  အဝဲယီၢ်ဝံၤဒီးအထူဖျိးက့ၤဒၣ်န့ၣ် တဲဒၣ် ဝဲမိၢ်လၢခံန့ၣ် တိၢ်နီၣ်ဃာ်တဘၣ်မ့ၢ်သးလဲၤလီၤလၢဒူပူၤသဝီပူၤနီတဘျီတဂ့ၤ သးဝဲသးအိၣ်မူန့ၣ် သးတအဲၣ်ဒိးလၢပှၤတဲအီၣ်သးဂ့ၢ်နီတဂၤဘၣ်. ဖဲန့ၣ်ဝံၤဒီးအမိၢ်ဒုးသးလၢလီၤဒီး လီၤသးဆိကမိၣ်ဒီးပှၤဒူဖိသဝီဖိဒုးမ့ၢ်တဲနၤဒီး တဲအလၢဘၣ်လီၤမး. ပှၢ်ဖဲန့ၣ်ဝံၤအဝဲမၤမိၢ်ဆဲးကဲဆဲးကဲဒ်သိးလၢအတအဲၣ်ဒိးအိၣ်ဒီးအမိၢ်အပိၢ်စၢ်န့ၣ် ပှၢ် မၤမိၢ်ယါန့ၣ် ယံာ်ထီၣ်ယံာ်ထီၣ်ဝံၤပှၢ်မိၢ်ဒီး လၢတၢ်မဲာ်ထံမဲာ်နိဘၣ်ဟီၣ်ခူသူၣ်မးမးနီၤ မိၢ်န့ၣ်သးဘၣ်ဖှီၣ်ယါ မ့ၢ်ဘၣ်တဲတၢ်ကတိၤန့ၣ် သူၣ်တမုာ်သးမုာ်ဘၣ်ဒီး ဖိလၢအဲၣ်အီၤဒိၣ်တဂၤဒီးဘၣ်လဲၣ်နီၤ ဘၣ်တဲအီၤယဲန့ၣ် ဒီးလီၤဂာ်လၢအဖိန့ၣ် တၢ်တအဲၣ်ဒိးပာ်ဝဲဒၣ်အီၤလၢအမိၢ်လၢၤဘၣ် အမိၢ်န့ၣ်တူၢ်ဘၣ်ယဲန့ၣ် ဖဲဝံၤအမိၢ်ဒုးမၤတဘၣ်ဘၣ် သးဖိမုၣ်တဂၤဒီး လီၤကီဝဲဒၣ်ပှၤညီလၢတၢ်ထူးတၢ်တီၤ အဃိန့ၣ်တကးဒံးဘၣ်သးဖိမုၣ်တဂၤန့ၣ် အဲၣ်ဒိးအိၣ်ဘၣ်ဒၣ်လၢအဟံၣ်ဘီၣ်ဘီၣ်ညီညီနီၤ အဃိန့ၣ်ဒုး တကးဒံးဘၣ်န့ၣ် အတၢ်မဲာ်ဆှးဝဲဒၣ်လၢသးကဲအမိၢ်လီၤနီၤ အဃိန့ၣ်သးကဘၣ်မၤယဲလဲၣ်နီၤ ပှၢ်ဖဲန့ၣ်ဝံၤအမိၢ်ဒုးမၤသ့မၤတဘၣ်လၢၤဘၣ်နီၤ အဲၣ်ဒိးဝဲဒၣ်လၢအဖိမုၣ်သးခုလီၤနီၤ ဖဲဝံၤဒုးဘၣ်တနံၤန့ၣ် တၢ်တဲဒၣ်အမိၢ်န့ၣ် မၤသးကိးညါလီၤလံနီၤ ဘၣ်ဒီးအမိၢ်လဲၤလီၤလၢဒူပူၤသဝီပူၤဒီး လဲၤတိၢ်နီၣ်ဝဲဒၣ်ဒီးမုၢ်ဂၤဘုတဂၤအံၤနီၤ ဒီးတၢ်တဲဒၣ်လၢမုၢ်ဂၤဘုတဂၤန့ၣ် မၤသး တမ့ၢ်ဝဲဒၣ်ပှၤဖှီၣ်ဖိယာ်ဖိယဲဘၣ် မၤသးပတီၢ်ဟဲ အိၣ်ထီၣ်ဂီၤဒီးတစဲး အိၣ်ဂီၤဒီးပျဲၢ်အိၣ်ဒီးဘီၣ်အိၣ်ဒီးကျီၢ်အိၣ်ဒီးပနၢ်ဝဲ မၤသးပတီၢ်ဟဲအိၣ်ထီၣ်ဂီၤတစဲးဘၣ်ဒီး တၢ်တဲဒၣ်လၢမုၢ်ဂၤဘုတဂၤန့ၣ်နီၤ အဖိမုၣ်န့ၣ် အိၣ်တဂၤအံၤနီၤ တၢ်တဲဒၣ် ဘၣ်ဆၣ်နာ်က့န့ၣ် အဖိမုၣ်န့ၣ်သံလံနီၤ အဃိန့ၣ် အဖိမုၣ်သံဘၣ်ဒီး အဖိမုၣ်န့ၣ်အိၣ်ဒီးတဂၤက့လီၤ တုၤမ့ၢ်လၢအဖိမုၣ်န့ၣ် အသးသမူတအိၣ်လၢၤဘၣ်ဘၣ်န့ၣ်နီၤ မုၢ်ဂၤဘုဂၤန့ၣ်ဒုးလီၤကီဝဲဒၣ် ဖိမုၣ်အသီတဂၤနီၤ ဖဲန့ၣ်ဝံၤဒီး မုၢ်ဂၤထူဝါန့ၣ် လဲၤဝဲဒၣ်လၢမုၢ်ဂၤဘုအအိၣ်န့ၣ် တၢ်တနံၤန့ၣ် အဝဲလဲၤဝံၤဒီးဃ့ကညးဝဲဒၣ်မုၢ်ဂၤဘုလၢဒ်သိး မ့ၢ် သးဖိမုၣ်မ့ၢ်ဟဲအိၣ်ဒီးနၤ နဲအီၤယါ ဒီးနအဲၣ်ယါမး ပာ်အီၤဒ်သိးဒီးနဖိလီၤ. ပှၢ် တုၤလၢမုၢ်ဂၤဘုတုၤလၢနၢ်ဟူထီၣ်ယဲတဲဒၣ် အ့ၣ် သးအဲၣ်ဝဲသု လၢအသးလီၤကီသးဖိဒီးသးဖိအိၣ်တဂၤဒီးလၢပူၤကွံာ်ဒီးတၢ် ဆိးက့ဝဲသးသမူဟးထီၣ်အဃိန့ၣ်ဒုး ပှၢ်နဖိမုၣ်မ့ၢ်ဟဲအိၣ်ဒီးသးဒီးသးကပာ်ဒ်သိးလၢဖိတဂၤဒီး သးကသးခုယါမး ဖဲန့ၣ်ဝံၤဒီး တုၤလၢမုၢ်ဂၤဘုအၢၣ်လီၤဝဲဒၣ်မုၢ်ဂၤထူဝါကၠၢ်နဒါဝံၤဒီး မုၢ်ဂၤထူဝါန့ၣ် ဟဲက့ၤလီၤလၢတၢ်သူၣ်တမုာ်သးတမုာ်ဘၣ်န့ၣ် ဟဲက့ၤဒီးလၢဟဲက့ၤတုၤန့ၣ် အဖိမုၣ်ဃါဆၢအီၤအ့န့ၢ်အီၤမးမးလီၤ. ဒ်သိးအဖိမုၣ်န့ၣ် တအဲၣ်ဒိးပာ်ဝဲဒၣ်အမိၢ်လၢမိၢ်ဘၣ်နီၤ. ပှၢ် တၢ်ဆၢကတီၢ်န့ၣ် လဲၤပူၤကွံာ်အါနံၤအါသီဘီဒီး အမိၢ်ဒီးသူၣ်ကိၢ်အုၣ်သးကိၢ်အူနီၤ, သူၣ်ဘၣ်ဖှီၣ်သးဘၣ်ဖှီၣ်လၢဖိမုၣ်တဂၤအဃိန့ၣ်န့ၣ် တၢ်တဲတၢ်တနံၤန့ၣ် အမိၢ်န့ၣ်ပၢၤဝဲဒၣ်အသးန့ၢ်လၢၤဘၣ်နီၤ. ဖဲန့ၣ်ဝံၤအမိၢ်တဲန့ၢ်ဝဲဒၣ်အဖိမုၣ်န့ၣ်နီၤ, ဖိမုၣ်, နအိၣ်ဒီးနမိၢ်နီၢ်ကီၢ်မ့ၢ်တမုာ်ဘၣ်န့ၣ်နီၤ စံၣ်လီၤကွံာ်နီၤ. အဃိန့ၣ် နမ့ၢ်ထံၣ်ဝဲဒၣ်လၢနမိၢ်န့ၣ် တကျၢတဖီန့ၣ် စံၣ်လီၤကွံာ်ပှ့ၤ. ဖဲန့ၣ်ဝံၤ ဖိမုၣ်နီၢ်ထူဝဲန့ၣ် နံၤထီၣ်ဝဲဖးဒိၣ်, ဝဲမိၢ် နတဲယၤန့ၣ် မ့ၢ်နီၢ်ကီၢ်လၢ်, တၢ်ဟးလီၤလၢဟံၣ်ပူၤန့ၣ် အဲၣ်လီၤယၤ. ဒီးသးပှၢ် ဖဲန့ၣ်ဝံၤဒီး အမိၢ်တဲအီၤဒီး နအိၣ်ဒီးနမိၢ်မ့ၢ်တမုာ်ဘၣ်ဒီး နမ့ၢ်အဲၣ်ဒိးဟးလီၤဒီးနဟးလီၤယၤနီၤ. ဖဲန့ၣ်ဝံၤဒီး အဝဲဒၣ်သးခုအဝဲတဲဒၣ်, အၢ စးထီၣ်တနံၤညါဒုး သးကန့ၢ်ဘၣ်သးတၢ်သဘျ့လီၤမးနီၤ. ဖဲန့ၣ်ဝံၤအဝဲနံၤထီၣ်ယၤဖးဒိၣ်ဖးဒိၣ်, မ့မ့ၢ်လၢအမိၢ်လၢအသးကံၢ်ပူၤန့ၣ် ထံၣ်ဝဲဒၣ်အဖိမုၣ်တဲအံၤန့ၣ်နီၤ, လၢအသးကံၢ်ပူၤတဖျၢၣ်န့ၣ်နီၤ, တကဲမ့ၢ်ပှၤဆဲးဝဲဒၣ်အတၢ်ဒဲးထးန့ၣ်နီၤ အသးန့ၣ်, ပှၢ်သူၣ်ဘၣ်ဒိသးဘၣ်ဒိမး. ဖဲန့ၣ်ဝံၤဒီးအမိၢ်န့ၣ်တဲဒၣ် ဖိမုၣ်, မိၢ်ဒီးမိၢ်ဖှီၣ်လီၤ, မိၢ်သ့ၣ်ညါလၢနအိၣ်ဒီးမိၢ်တမုာ်ဘၣ်. အဃိန့ၣ် ဘၣ်ဆၣ်သနာ်က့န့ၣ် လၢဒူပူၤသဝီပူၤန့ၣ် ပှၤအိၣ်ဒီးသထ့မုၣ်ပှၢ်မုၢ်ဂၤဘုတဂၤနီၤ, မုၢ်ဂၤဘုဂၤန့ၣ်ဒီး အဖိမုၣ်ဒီးသးသမူတအိၣ်လၢၤဘၣ်. အဃိန့ၣ်ဒီး နမဲာ်သၣ်ဒီးနတၢ်အိၣ်တၢ်ဆိးန့ၣ် လီၤဂာ်လီၤဒီးမုၢ်ဂၤဘုအဖိမုၣ်လီၤ. အဃိန့ၣ်ဒီး နမ့ၢ်လဲၤအိၣ်ဒီးဒီး မုၢ်ဂၤဘုတဂၤန့ၣ်ဒီး ကသူၣ်ခုသးခုဖးဒိၣ်ယါနီၤ. ပှ့ၤဖဲန့ၣ်ဝံၤဒီး တုၤလၢအဝဲနၢ် အဝဲနၢ်ဟူထီၣ်ဝဲဒၣ်အမိၢ်တဲနီၤ, တဲဒၣ်မိၢ် မ့ၢ်အန့ၣ်ဒီးသးကလဲၤဘျီဃီလီၤ. ဖဲန့ၣ်ဝံၤအဝဲစံၣ်လီၤဝံၤဒီး လဲၤမး တကနူၤကနၣ်ဃုာ်ဒီးအမိၢ်လၢၤဘၣ်. အဝဲလီၤလၢဒူပူၤသဝီပူၤဝံၤ ဟးစးဝဲဒၣ်မုၢ်ဂၤဘုဟံၣ်ဝဲလဲၣ်နီၤ. ပှၤပှၤနဲအီၤတဆီတဆီ, အဝဲလဲၤတုၤလၢမုၢ်ဂၤဘုဟံၣ်ဝံၤဒီး အ့ၣ်ကွၢ်ဒၣ်ဟံၣ်တဖျၢၣ်ဒီး ဟံၣ်ဒိၣ်ကျိၤသွါယၤ ဟံၣ်သ့ၣ်ဘၣ်ဒီဖျၢၣ်ယၤနီၤ. ဒီးလၢအခီၣ်ထံးအကပိာ်ကပၤန့ၣ် အိၣ်ဒီးကျီၢ်အိၣ်ဒီးပနၢ်ယ့ၣ်နီၤ, ဒီးကဆူၣ်ကဆါ ဒီးအပျဲၢ်အဘီၣ်ဒီဒူၣ်ဒီထၢဝံၤဒီးပှၢ်နီၤ, တၢ်တဲဝဲဒၣ်နီၢ်ထူဝဲန့ၣ် အဝဲလဲၤဝဲဒၣ်နီၤ. လဲၤတုၤဝဲဒၣ်ဘီဒီး အဝဲလဲၤတုၤဝဲဒၣ်ဝံၤဒီး မုၢ်ဂၤဘုဒီးအဝၤန့ၣ်ထံၣ်ထီၣ်ဘီန့ၣ်နီၤ, အဝဲတဲလီၤဝဲဒၣ်လၢ သးဝဲသးမံၤဝဲန့ၣ်ဝဲန့ၣ် သးမနုၤဝဲန့ၣ်ဝဲန့ၣ်ဝံၤဒီး မုၢ်ဂၤဘုဒီးသ့ၣ်ညါဒၣ်န့ၣ်နီၤ. စးဖဲန့ၣ်ဝံၤန့ၣ်နီၤ အဝဲ မုၢ်ဂၤဘုဒီးပာ်အီၤဒ်သိးဒီးအဖိမုၣ်တံၢ်နီၢ်လီၤနီၢ်ထူဝဲန့ၣ်. ဖဲန့ၣ်ဝံၤအဝဲအိၣ်ဝဲဒၣ်ဒီးမုၢ်ဂၤဘုန့ၣ် တၢ်တဲဒၣ်အိၣ်ဝဲဒၣ်ဒီးမုၢ်ဂၤဘုဒီးတဘျီညါဒီး တဘၣ်ဖံးတဘၣ်မၤအီၣ်ဝဲဒၣ်ဒ်သိးပှၤပာ်ဒ်သိးပှၤဖိတံၢ်နီၢ်လီၤန့ၣ်ဧါ. အဃိန့ၣ် အိၣ်လၢဂီၤခီဒီး ဂဲၤဆၢထၢၣ်အီၣ်မံၤအီၣ်မံၤ အီၣ်ဝဲဒၣ်တၢ်ဖံးတၢ်ညၣ် ကသူလၢဝံၣ်မးမးလီၤ. တကးဒံးဘၣ်န့ၣ် ကးဘၣ်ဆ့ကူဆ့ကၤသ့ၣ်တဖၣ်န့ၣ်နီၤ ကပြုၢ်ကပြီၤလီၤအဲၣ်လီၤကွံဂ့ၤမးနီၤ မ့မ့ၢ်တဲတၢ်ကတိၤလၢာ်န့ၣ်. ဒီးတၢ်တဲဒၣ်နီၢ်ထူဝဲန့ၣ် ပာ်လီၤသး သးအိၣ်ဖဲဒ်သးအိၣ်မုာ်ယါနီၤ, သးအိၣ်မုာ်ဒိၣ်န့ၢ်ဒံးဝဲဒၣ်သးမိၢ်နီၢ်ကီၢ်န့ၣ်, မ့မ့ၢ်လၢသးမိၢ်နီၢ်ကီၢ်ဒုးအိၣ်ဝဲဒၣ်အဖိအသံယၤဂီၤ ပှၢ်သးအိၣ်ဒီးနမုာ်ဘၣ်နီၤ. ဘၣ်ဆၣ်နာ်က့န့ၣ် တၢ်တဲဝဲဒၣ်န့ၣ်နီၤ တၢ်တဲဒၣ်ဘၣ်ကဒီးလၢဒ်သိးကဘူးထီၣ်ဝဲဒၣ်နံၣ်ထီၣ်သီယါန့ၣ်ဧါသၢနီၤ, တၢ်တဲဒၣ် တၢ်လၢနီၢ်ထူဝဲန့ၣ် အဝဲအိၣ်ဝဲဒၣ်ဒီးမုၢ်ဂၤဘုန့ၣ် ယံာ်ထီၣ်ယံာ်ထီၣ်ဝံၤဒီးဘူးထီၣ်လၢနံၣ်ထီၣ်သီဝံၤဒီး အဝဲသ့ၣ်န့ၣ် ပမ့ၢ်တဲတၢ်ကတိၤလၢာ်မး မုၢ်ဂၤဘုန့ၣ် အဲၣ်ဒိး မုၢ်ဂၤဘုန့ၣ် ပမ့ၢ်တဲတၢ်ကတိၤလၢာ်မး အဝဲမၤသးကဲဒိၣ်ထီၣ်တစဲးအဃိန့ၣ် အဝဲဟးဟံၣ်ဖၢစၢဝဲဒၣ်ပှၤဒူဖိသဝီဖိတၢ်ဂၤခါဂၤခါ ဒ်သိးပှၤဖှီၣ်ဖိယာ်ဖိတၢ် ဂၤခါဂၤခါဂၤခါဝံၤဒီးန့ၣ် အဝဲဟ့ၣ်လီၤစ့ၢ်ကီးဝဲဒၣ်ဒီး နီၢ်ထူဝဲလီၤ. တဲဝဲဒၣ်ကဲထူဝဲဧၢ, နမိၢ်နီၢ်ကီၢ်ဒီးသးဆိကမိၣ်န့ၣ် အကသ့ၣ်နီၣ်နၤဖးဒိၣ်ယါနီၤ, သးနၢ်ဟူဝဲဒၣ်လၢပှၤဒူဖိသဝီဖိတဲန့ၣ်နီၤ, နမိၢ်န့ၣ်သ့ၣ်နီၣ်နၤမံတန့ၢ်အီၣ်တဝံၣ်ဘၣ်အဃိန့ၣ်ဒီး က့ၤဟးအိၣ်သကိးကီးယ့နီၤ, ဘၣ်ပၠးလၢနံၣ်ထီၣ်သီအဃိန့ၣ် သးဟ့ၣ်ပာ်တၢ်ဘိၣ်တၢ်ဟ့ၣ်တဘိနီၤ, အဃိန့ၣ်ဒီး က့ၤဟ့ၣ်ဝဲဒၣ်နမိၢ်မး. အဝဲတဲန့ၢ်ဝဲဒၣ်ယဲန့ၣ်ဘၣ်ဒီး ပှၤ အဝဲတဲန့ၢ်အက့ၤကၠီၤဒုးအီၣ်ဝဲဒၣ်နမိၢ်တၢ်အီၣ်တၢ်အီမးအံၤ တၢ်အီၣ်တၢ်အီသ့ၣ်တဖၣ်အံၤ. ဖဲန့ၣ်ဘၣ်ဒီး နီၢ်ထူဝဲဒီးပှၢ်နီၤ လၢမုၢ်ဂၤဘုအမဲာ်ညါဒီး နံၤကမှံလီၤတဲဒၣ် အၢ သးဝဲဒၣ်သ့ၣ်သးအဲၣ်ဒိးက့ၤထံၣ်သးမိၢ်ယ့နီၤ, လၢအသးကံၢ်ပူၤန့ၣ် တအဲၣ်ဒိးက့ၤယီၢ်လီၤဖဲန့ၣ်နီတစဲးဘၣ်နီၤ. ပှၢ်အသးကံၢ်ဒၣ်ဒုး ဘၣ်ဆၣ်နာ်က့လၢမုၢ်ဂၤဘုအမဲာ်ညါန့ၣ် တဲဝဲဒၣ်သ့သ့ဘၣ်ဘၣ်ဝံၤ မုၢ်ဂၤဘုန့ၣ်တဲအီၤ ကဲ မ့မ့ၢ်ယၤန့ၣ်ဒီး ဂ့ၤလီၤနီၤ. ဖဲန့ၣ်ဝံၤမုၢ်ဂၤဘုန့ၣ် မၢဝဲဒၣ်နီၢ်ထူဝဲတၢ်က့ၤလီၤနီၤ. ဖဲအဝဲက့ၤခါန့ၣ် တၢ်တဲဒၣ် အဝဲဒၣ်နီၢ်ထူဝဲန့ၣ်က့ၤနီၤ. နီၢ်ထူဝဲန့ၣ်က့ၤန့ၣ် အဝဲက့ၤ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 ဘၣ်ဒီး ပှၢ်ဖဲန့ၣ်ဆၢကတီၢ်န့ၣ် မၤသးလၢမူခိၣ်စူၤယ့နီၤ, ဒီးကပံာ်ကဖီသ့ၣ်န့ၣ်အါလီၤနီၤ. ပှၢ်နီၢ်ထူဝဲဒီးက့ၤတုၤလၢကျဲတကုာ်ဝံၤဟးဝဲဒၣ်န့ၣ် ပှ့ၢ်ဒီး မူခိၣ်စူၤဝံၤဒီးကပံာ်သ့ၣ်ခးအိၣ်လီၤန့ၣ်ဧါ. ဒ်သိးမူခိၣ်စူၤမ့ၢ်လီၤကၠီၤဝံၤဒီးကပံာ်ခးထီၣ် ဘၣ်န့ၣ်ဆ့ကူဆ့ကၤနခီၣ်ဖံးသ့ၣ်န့ၣ်အိၣ်လီၤန့ၣ်ဧါ. ပှၢ်နီၢ်ထူဝဲန့ၣ်က့ၤတုၤလၢကျဲတကုာ်ဒီးတဲဒၣ်အံၤဒီးတၢ်အံၤကလဲၣ်နၤ. ပှၢ် ပှၤမၢသးဟဲက့ၤလၢသးမိၢ်အိၣ် သးတအဲၣ်ဒိးဟဲက့ၤထံၣ်အီၤဘၣ်ဒီး သးတအဲၣ်ဒိးဟဲက့ၤယီၢ်လီၤလၢပှၤဖှီၣ်ဖိဂၤယၤ အတၢ်အိၣ်တၢ်ဆိးအလီၢ်ဘၣ်ဒီး ပှၢ်အဝဲသးပှံၢ်ထီၣ်ယၤ. အဝဲက့ၤတခီခီ အ့န့တခီခီ အဝဲလဲၤတခီခီ အ့န့တခီခီလဲၣ်နီၤ. လဲၤကၠီဒီး ကွၢ်လီၤဒၣ်အ့ အ့ဒီးသးခီၣ်ဖံးဘၣ်ကၠီဒီး ကလဲၣ်ပှၢ်သးလဲၤနမုာ်လၢၤဘၣ်. ဖဲန့ၣ်ဝံၤအဝဲဆိကမိၣ်ဆိကမိၣ်ထီၣ်ဘၣ်ဒီး အဝဲနီၣ်ထီၣ်ဘၣ်ဒၣ် အၢ တၢ်အီၣ်အိၣ်လၢသးစုလိၤသ့ၣ်တဖၣ် သးကတၢၢ်လီၤဖဲတလိၣ်တလိၣ်တလိၣ်ဝံၤ သးကက့ၤကဒါက့ၤလီၤ. ဖဲန့ၣ်ဝံၤဒီး အဝဲတၢ်အီၣ်လၢအအိၣ်ဒၣ်စုလိၤသ့ၣ်တဖၣ်န့ၣ် အဝဲတလဲၤကၠီၤန့ၢ်အမိၢ်လၢ အဝဲတၢၢ်လီၤဝဲဒၣ်လၢကျဲတလိၣ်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 ဝံၤဒီး အဝဲဟဲက့ၤ အဝဲဟဲက့ၤ ဟဲက့ၤ ဟဲက့ၤ ဟဲက့ၤဝံၤဒီး ပာ်အဝဲမၤသးဖးယံၤဖိယါယ့ၣ်, အဝဲပာ်လီၤဂာ်ဒ်သိးလၢပှၤလဲၤလၢပှၤမူအိၣ်ဝံၤပှၤဟဲက့ၤနီၤ, အဝဲဟဲက့ၤဝံၤဒီးလၢအဃးပူၤန့ၣ် တၢ်အီၣ်တၢ်အီတအိၣ်နီတမံၤလၢၤ, ဖဲအဝဲက့ၤတုၤဝံၤဒီး မုၢ်ဂၤဘုဒီးအဝၤန့ၣ် ထံၣ်ထီၣ်ဝံၤဒီး မုၢ်ဂၤဘုဒီးအဝၤန့ၣ် စးအီၤတၢ်ဂ့ၢ်တၢ်ကျိၤဝံၤဒီး ပှၤစံးမ့ၢ်နလဲၤလၢနမိၢ်အိၣ်တုၤယၤ, ဖဲအဝဲတဲန့ၢ်ဒၣ်မုၢ်ဂၤဘုန့ၣ်, ပလဲၤတုၤဝဲသးမုၢ်ဂၤ, ပလဲၤတုၤဝဲသး အဃိန့ၣ် သးလဲၤတုၤန့ၣ် သးမိၢ်အီၣ်တၢ်သူၣ်တၢ်သၣ်သ့ၣ်တဖၣ်န့ၣ် ဝံၣ်မးနီၢ်နီၢ်ခီန့ၣ် အဝဲလဲၤမးတတုၤဘၣ်. အဃိန့ၣ် အဝဲတဲန့ၢ်ဒၣ်မုၢ်ဂၤဘုလၢ သးမိၢ်အီၣ်တၢ်သူၣ်တၢ်သၣ်သ့ၣ်တဖၣ်အံၤဝံၣ်မး အဃိန့ၣ်ဒုး သးမိၢ်တဲဝဲဒၣ်တၢ်ဘျုးဖးဒိၣ်လီၤမး. ဖဲန့ၣ်ဝံၤဒီး ပှၤမုၢ်ဂၤဘုဒီး နၢ်ဟူဘၣ်တၢ်ကစီၣ်န့ၣ်ဝံၤဒီး သူၣ်မုာ်သးမုာ်လီၤ. ဖဲန့ၣ်ဝံၤဒီး တၢ်တဲတၢ်နီၤ နီၢ်ထူဝံၤဒီး အိၣ်ဝဲဒၣ်ဒီးမုၢ်ဂၤဘုကဒီးန့ၣ်နီၤ, အိၣ်ဝဲဒၣ်တနံၤနံၤတသီ မုၢ်ဂၤဘုန့ၣ် အဲၣ်အီၤမးနီၤ, အဲၣ်အီၤဒ်သိးဒီးဖိတံၢ်နီၢ်လီၤ တပျဲမၤဝဲဒၣ်တၢ်ဖံးတၢ်မၤဘၣ်နီၤ. မ့မ့ၢ်လၢမုၢ်ဂၤဘုဒီး မ့ၢ်ကဲနာ်က့ ပှၤကဲဒိၣ်ကဲထီထဲလဲၣ်ထဲလဲၣ်ဘၣ်ဆၣ်နာ်က့နီၤ အဝဲသ့ၣ်န့ၣ် မ့ၢ်ဘၣ်လၢမုၢ်ဝါထီၣ်မုၢ်ဝါထီၣ်န့ၣ် လဲၤလီၤကွၢ်ကျီၢ်ကွၢ်ပနၢ်မၤဖံးတၢ်မၤတၢ်လီၤနီၤ. အဃိန့ၣ်ဒုး မ့မ့ၢ်နီၢ်ထူဝံၤဒီးအိၣ်လၢဟံၣ်န့ၣ် ကွၢ်လီၤဒီးပစၢၤတခီတကဲသထ့မုၢ်ပှၢ်ဖးဒိၣ်တဂၤန့ၣ် တၢ်တဲဝဲဒၣ်. ဖဲန့ၣ်ဝံၤတၢ်ဆၢကတီၢ်လဲၤပူၤကွံာ်ဝဲဒၣ်တသီဘၣ်တသီ တသီဘၣ်တသီနီၤ, တၢ်ဆၢကတီၢ်လဲၤပူၤကွံာ်အါနံၤအါလါကဒီးလံနီၤ, လဲၤထီၣ်ဘးတနံၣ် ခံနံၣ် နီၢ်ထူဝံၤဒီးအိၣ်ဒီးမုၢ်ဂၤဘုန့ၣ် မးတကီၢ်ကးက့ၤလၢအမိၢ်အိၣ်ဘၣ်နီၤ. အိၣ်ဒီးတၢ်ဆၢကတီၢ်တနံၣ်ခံနံၣ်ဝံၤဒီး မုၢ်ဂၤဘုန့ၣ် ဘၣ်တနံၤန့ၣ် အဝဲလဲၤဝဲကွၢ်ကျီၢ်ကွၢ်ပနၢ်ဟဲက့ၤဧါနီၤ. နၢ်ဟူဝဲဒၣ်လၢပှၤဒူဖိသဝီဖိတဲဝဲဒၣ်မုၢ်ဂၤထူဝံၤမိၢ်န့ၣ်နီၤ, ပှၤတၢ်တတီၤညါယၤ တၢ်မၤတပ့ၢ်မၤတပီဘၣ်ဒီး အတၢ်သ့ၣ်နီၣ်ဘၣ်ဒၣ်အဖိမုၣ်န့ၣ်နီၤ, အီၣ်မ့ၤတဝံၣ်အီထံတဝံၣ်ဘၣ် ဘၣ်သးထံၣ်ဝဲဒၣ်အဖိမုၣ်န့ၣ်, တုၤလၢမုၢ်ဂၤဘုန့ၣ် နၢ်ဟူဒၣ်ယဲဝံၤဒီး မုၢ်ဂၤဘုန့ၣ် ဒိသူၣ်ဒိသးလီၤနီၤ. တၢ်လၢပကဲလၢမိၢ်ဒီးပဖိဒီး ပသ့ၣ်နီၣ်ဘၣ်အီၤကိးဂၤဒဲးလီၤနီၤ. ဖဲန့ၣ်ဝံၤဒီးမုၢ်ဂၤဘုန့ၣ် ဟဲက့ၤလံနီၤ. မုၢ်ဂၤဘုန့ၣ်ဟဲက့ၤဝံၤန့ၣ် မုၢ်ဂၤဘုန့ၣ် အီလုၢ်ထံအီလုၢ်နိဝံၤဒီးပှၢ်နီၤ, မုၢ်ဂၤဘုန့ၣ်မၢဝဲဒၣ် ဒ်သိးတၢ်တဲဒၣ်လၢဟံၣ်ပူၤန့ၣ် အိၣ်ဒီးမုၢ်ဂၤတဂၤအံၤနီၤ, မုၢ်ဂၤလၢတၢ်ဟဲဖီအီၣ်တ့ၤအီၣ်ယီၤတၢ်န့ၣ်. ဖဲဝံၤမုၢ်ဂၤဘုန့ၣ် တဲန့ၢ်ဝဲဒၣ်ပှၤဖီအီၣ်တၢ်မုၢ်ဂၤန့ၣ် တဲဝဲဒၣ်လၢ ကဲနီၤ တ့အီၣ်ဝဲဒၣ်ကိၣ်ဖးဒိၣ်ကိၣ်ပိာ်မိၤန့ၣ်နီၤ, ကိၣ်ပိာ်မိၤဆၢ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 သ့ၣ်တဖၣ်န့ၣ် တ့အီၣ်နီၤ, မၤဒီးအံသၣ်ဆၢသ့ၣ်တဖၣ်န့ၣ်. အဃိန့ၣ် အီၣ်တ့ဝဲဒၣ်အီၤတလိၣ်တလိၣ်န့ၣ်နီၤ. တုၤဖဲန့ၣ်ဝံၤဒီး အပျဲၢ်မုၣ်ဂၤန့ၣ်ဒုးတ့ဝဲဒၣ်ကိၣ်ပိာ်မိၤန့ၣ်နီၤ. တ့ဝဲဒၣ်ကိၣ်ပိာ်မိၤကကနးနးတုၤလၢအမံဝံၤန့ၣ်နီၤ, မုၢ်ဂၤဘုဒုးကိးဃီၤကဒီးဒၣ်နီၢ်ထူဝံၤလံနီၤ, တဲဒၣ် ကဲ ဖိမုၣ်နီၢ်ထူဝံၤ ခဲဒုး အအံၤ မုၢ်ဂၤတ့အီၣ်ဝဲဒၣ်ကိၣ်သ့ၣ်တဖၣ်အံၤန့ၣ်နီၤ, အဃိန့ၣ်ဒုး က့ၤကၠီၤဒုးအီၣ်ဝဲဒၣ်နမိၢ်န့ၣ်နီၤ. အဃိန့ၣ် သးနၢ်ဟူစ့ၢ်ကီးလၢနမိၢ်န့ၣ် မၤတပ့ၢ်မၤတပီဘၣ်ခဲ, ဒီးက့ၤမ့ၢ်အိၣ်ကိးကီတသီခံသီ မ့တမ့ၢ်ဘၣ်ဒီး က့ၤကၠီၤဒုးအီၣ်တၢ်အီၣ်န့ၢ်ဂံၢ်န့ၢ်ဘါအံၤ မ့ၢ်ထံၣ်ထီၣ်နၤဒီး အဂံၢ်အဘါကအိၣ်ထီၣ်တစဲးဧါနီၤ. ဖဲန့ၣ်ဝံၤဒီးနီၢ်ထူဝံၤဒုးပှၢ်နီၤ သးပှံၢ်ထီၣ်ဒီးတၢ်လံနၤ, ဘၣ်ဆၣ်နာ်က့ လၢမုၢ်ဂၤဘုအမဲာ်ညါဒီး အဝဲနံၤကမှံ တဲဒၣ် မုၢ်ဂၤတလိၣ်ဘၣ်, သးမ့ၢ်ဘၣ်က့ၤဒီးသးက့ၤယၤ, တကးဒံးဘၣ်န့ၣ် သးသ့ၣ်နီၣ်ဘၣ်သးမိၢ်ယဲနၤ, အဝဲတဲဝဲသ့မး. ဖဲန့ၣ်ဝံၤဒီး မုၢ်ဂၤဘုတဲအီၤဒီး မ့မ့ၢ်ယၤဒီးကန့ၣ်, ဖဲန့ၣ်ဝံၤတၢ်တဲဒၣ် နီၢ်ထူဝံၤန့ၣ် ကၠီၤထီၣ်ဒီးကိၣ်ပိာ်မိၤတဘိဝံၤဒီး အဝဲဟဲက့ၤဝဲဒၣ်လၢအမိၢ်နီၢ်ကီၢ်အူန့ၣ်နီၤ, တၢ်တဲဝဲဒၣ် အဝဲဟဲက့ၤဟဲက့ၤဟဲက့ၤလၢကျဲကဒူးကဒ့ၣ်တၢ်ပှၢ်နီၤ, သးတအဲၣ်ဒိးက့ၤယီၢ်လီၤဝဲဒၣ်ပှၤဖှီၣ်ဖိတဂၤန့ၣ် အမဲာ်ဘၣ်ဒီးတၢ်အံၤကလဲၣ်နၤ, သးကဘၣ်လဲၤကဒီးပှၢ်တၢ်အံၤသး လဲၤတမုာ်လၢၤလဲၣ်နၤ, အဝဲသးပှံၢ်ထီၣ်ယဲတၢ်တဲဒၣ်, အဝဲသူၣ်ပှံၢ်ထီၣ်သးပှံၢ်ထီၣ်ဝံၤဒီးအဝဲ လဲၤ, အဝဲတၢ်တဲဒၣ်တၢ်တနံၤန့ၣ် အဝဲလဲၤ, အဝဲလဲၤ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 နီၤ, မ့ၢ်ဘၣ်တဲတၢ်ကတိၤလၢာ်န့ၣ်, အဝဲလဲၤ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 ဝံၤဒီး ပှၢ်လဲၤတုၤလၢကျဲဖးဖီတဝးနီၤ, မ့ၢ်ဘၣ်တဲတၢ်ကတိၤလၢာ်, လဲၤတုၤလၢကျဲဖးဖီတဝးဝံၤဒီး ပှၢ်နီၤ တၢ်အံၤသးကဘၣ်ဆဲးလဲၤဒံးဧါ, တၢ်တဘၣ်ဆဲးလဲၤလၢၤဘၣ်နီၤ. ဖဲန့ၣ်ဝံၤဒီး အဝဲကၠီၤဝဲဒၣ်ကိၣ်ပိာ်မိၤလၢအစုလိၤဝဲန့ၣ် ကၠီၤဝဲတကဲလၢာ်ဒီး ဖဲဝံၤအဝဲလဲၤ အဝဲလဲၤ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 ဝံၤဒီး အဝဲပမ့ၢ်တဲလၢတၢ်ကတိၤလၢ အဝဲလဲၤဝဲဒၣ်တုၤလၢအမိၢ်ဟံၣ်ခီၣ်ထံး, တုၤလၢ တချုးတုၤအဝဲလဲၤန့ၣ် ပမ့ၢ်တဲတုၤလၢအမိၢ်ဟံၣ်ခီၣ်ထံးတဝၢ်ဘၣ်, ဘၣ်ကဒီးလၢအမိၢ်ဟဲကျီအီၣ်သ့ၣ်မုၢ်ဒ့လၢတၢ်ဖးဖီဝံၤ အဝဲတိၢ်နီၣ်အမိၢ်နီၤ. လၢအဝဲထံၣ်ထီၣ်ဒၣ်အမိၢ်ထံၣ်န့ၣ်နီၤ အဝဲသးဘၣ်အၢဝဲဒၣ်အမိၢ်ဝံၤဒီး အဝဲက့ၤကိၢ်က့ၤကဒါက့ၤ, မ့မ့ၢ်လၢအမိၢ်န့ၣ် အမိၢ်ထံၣ်ထီၣ်အမိၢ်န့ၣ် ဘၣ်ကိးထွဲတဲဒၣ်ဖိမုၣ်, ဒီးနဟဲက့ၤတုၤလံဒီးနက့ၤကဒါဘၣ်လဲၣ်, အမိၢ်ကိးထွဲနာ်က့မး တကနၣ်လၢၤဘၣ်, အဝဲက့ၤကဒါက့ၤလီၤ. ဒီးသးဘၣ်အၢအမိၢ်ဝံၤဒီး အဲၣ်ဒိးလဲၤကၠီၣ်လီၤဝဲ အမိၢ်တၢ်လီၢ်တၢ်ကျဲဘၣ်ဘီဒီး က့ၤကဒါက့ၤဒၣ်န့ၣ်, က့ၤကဒါဝံၤပှၤမ့ၢ်ကၠီန့ၣ် တဲဝဲဒၣ်သ့သ့ဘၣ်ပှၢ်နီၤ, တယိၣ်စီၤသ့ဘၣ်, တယိၣ်စီၤသ့မး တၢ်တဲဒၣ်နီၢ်ထူဝံၤန့ၣ်, မုၢ်ဂၤဘုမ့ၢ်ကၠီန့ၣ် တဲဒၣ်လၢ သးက့ၤဒီးသးမိၢ် သးက့ၤတဲသကိးဒၣ်နံၤဃိနံၤဃဲမးနီၤ. ဖဲန့ၣ်ဝံၤဒီး အဝဲအိၣ်ကဒီးဒၣ်ဒီးမုၢ်ဂၤဘုန့ၣ်, အိၣ်ကဒီးဒၣ်တနံၤနံၤတသီသီ, တနံၤနံၤတသီသီနီၤ. တၢ်ဆၢကတီၢ်ဒုးလဲၤပူၤကွံာ်လံနီၤ, တသီဘၣ်တသီ တသီဘၣ်တသီ တသီဘၣ်တသီန့ၣ်နီၤ. ပမ့ၢ်တဲကဒီးလၢတၢ်ကတိၤလၢတၢ်ဆၢကတီၢ်လဲၤပူၤကွံာ်အါနံၤအါသီအါလါဝဲန့ၣ်နီၤ. နီၢ်မုၢ်ဂၤဘုဒုးမၤဝဲဒၣ်ဒ်အညီနုၢ်အသိးန့ၣ် အဝဲပာ်ဝဲဒၣ်မုၢ်ဂၤထူဝံၤန့ၣ် ဒ်သိးလၢအဒ့မုၣ်တဂၤလီၤ. ဖဲန့ၣ်ဝံၤဒီး အကဲနာ်က့ ပှၤကဲဒိၣ်နာ်က့ အတပာ်ထီၣ်ထီသးဘၣ် မုၢ်ဂၤဘုန့ၣ် တၢ်တဲဝဲဒၣ် အဲၣ်ပှၤညီလၢအခိၣ်အဃၢၤမး. ဖဲဝံၤဒီးမုၢ်ဂၤဘုန့ၣ် တၢ်နံၤမၢလီၤကဒီးဝဲဒၣ်နီၢ်ထူဝါလံ လၢကလဲၤကၠီၤဒုးအီၣ်မူထီၣ်အီၣ်န့ၣ်, ပှၤနီၢ်ထူဝါဒုးသးပှၢ်တၢ်လံဒီး တၢ်အံၤသးတအဲၣ်ဒိးထံၣ်ဝဲဒၣ် မုၣ်ကမဲပှၤဖှီၣ်ဖိယာ်ဖိန့ၣ် အမဲာ်ဘၣ်ဒီးသးကဘၣ်လဲၤထံၣ်ကဒီးလီၤ အဝဲကိးဝဲဒၣ်မိၢ်ယါန့ၣ်. ဖဲဝံၤဒီးမုၢ်ဂၤဘုမၢအီၤဘၣ်ဒီး အဝဲမၤတသ့မၤတဘၣ်ဝံၤဒီး အဝဲလဲၤ အဝဲလဲၤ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 ဝံၤဒီး ပှၤဘၣ်ဖဲန့ၣ် ဘၣ်လၢမူခိၣ်စူၤ မူခိၣ်ဖှံလီၤကယီကယီ မူခိၣ်ယါမ့ၢ်ဖှံလီၤကယီကယီဘၣ်ဒီး ဟီၣ်ခိၣ်သ့ၣ်တဖၣ်န့ၣ် ပံာ်ပာ်ဘၢအၢဘၣ်သ့ရၤမးနီၤ မ့ၢ်ဘၣ်တဲတၢ်ကတိၤလၢန့ၣ်. အဃိန့ၣ် ဟီၣ်ခိၣ်သ့ၣ်တဖၣ်န့ၣ် ပံာ်ပာ်ဘၢအၢဘၣ်သ့ရၤမး. ဖဲဝံၤဒီးနီၢ်ထူဝါန့ၣ် လဲၤလၢကျဲန့ၣ် လဲၤလၢကျဲတခီခီန့ၣ် ဟးဝဲဟးပၠးဝဲကယီကယီ ကယီကယီ ဘၣ်ယိၣ်ဝဲဒၣ်လၢအခီၣ်ဒ့န့ၣ် ကဘၣ်အၢဘၣ်သ့န့ၣ်နီၤ. အဝဲဟးဝဲဒၣ်ကယီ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 ဘၣ်ဒီးလဲၤဝဲဒၣ်န့ၣ်, လဲၤလဲၤလဲၤဝဲပှၢ်နီၤ ကွၢ်ဒၣ်အံၤအံၤဖဲန့ၣ်ဒီး ကပံာ်အိၣ်ဒီဒူၣ်ယါ သးမ့ၢ်လဲၤဃီဒီး သးခီၣ်ဒ့ဒီးကဘၣ်အၢလီၤနၤ. အဃိန့ၣ်ဒီး ပှၤသးကဘၣ်မၤယဲလဲၣ်. ဖဲဝံၤအခုၣ်နူာ်တထီၣ်နီၢ်ကွဲးဒီး အဝဲကွၢ်လီၤဒၣ်လၢအစုလိၤအိၣ်ဝဲဒၣ်ဒီးကိၣ်ပီၤမူး, ပှၤတ့ကိၣ်ပီၤမူးဟါန့ၣ်သ့ၣ် နဲသိးခီၣ်ဖံးတလိၣ်တလိၣ်တလိၣ်အံၤဒၣ်တဲဝဲဒၣ်. ဖဲန့ၣ်ဝံၤဒီး အဝဲပာ်လီၤဒၣ်ကိၣ်ပီၤမူးဟါန့ၣ် တလိၣ်တလိၣ်ဝံၤ အဝဲယီၢ်ဝဲဒၣ်လၢအခိၣ်န့ၣ် ဒွးဒၣ် ယီၢ်ဒၣ်လၢအခိၣ်မ့ၢ်ဝံၤ ကထၢထီၣ်ကဒါဝံၤ က့ၤပုၢ်နုာ်ကဒါက့ၤမးမး အဝဲဆိကမိၣ်ယဲန့ၣ်. ဖဲဝံၤအဝဲယီၢ်ဝဲဒၣ်ကိၣ်ပီၤမူးဟါန့ၣ်ဒီး ပှၤမၢဝဲဒၣ် အလဲၤကၠီၤ ပှၤလဲၤ မုၢ်ဂၤဘုမၢဝဲဒၣ်တၢ်လဲၤကၠီၤဒုးအီၣ်မူးနီၤ ဘၣ်ဆၣ်သနာ်က့ အဝဲ ဖဲန့ၣ် အဝဲကဘၣ်လဲၤခီဃီၤဝဲဒၣ်တၢ်တလိၣ်န့ၣ် အိၣ်ဒီးကပံာ်ဝံၤ အဝဲတအဲၣ်ဒိးဝဲဒၣ်လၢအခီၣ်ဖံးဘၢအၢဘၣ်. ဖဲန့ၣ်ဝံၤ အဝဲပာ်လီၤဝဲဒၣ်ကိၣ်ပီၤမူးတလိၣ်တလိၣ်ဘၣ်ဒီး အဝဲယီၢ်ဝဲဒၣ်လၢကိၣ်ပီၤမူးခိၣ်န့ၣ်နီၤ. အဝဲယီၢ်ယီၢ်ယီၢ်ဝဲဒၣ်ခံထံၣ် လၢသၢထံၣ်တထံၣ်န့ၣ်ဝံၤဒီး အဝဲလီၤတဲာ်မးလၢတၢ်ပူၤဖးဒိၣ်ဖးယီၤတပူၤနီၤ. တုၤလၢအဝဲလီၤတဲာ်ဝဲဒၣ်လၢတၢ်ပူၤဖးဒိၣ်ဖးယီၤတပူၤန့ၣ်ဝံၤန့ၣ်နီၤ, အ့ တၢ်အိၣ်မးယီၤခံဆွံနီၤ. ဖဲန့ၣ်ဝံၤဒီး တၢ်နါအိၣ်တဒုယၤသ့ၣ်နီၤ, တၢ်နါဒုန့ၣ် အပိၢ်စၢ်ဒ်သိးဒီး တၢ်ဒီးတၢ်ထံတၢ်တီကစၢ်ပျဲလီၤလီၤနီၤ. တၢ်ခီဖျိလၢနီၢ်ထူဝါန့ၣ် အမၤတၢ်န့ၣ်တဘၣ်လၢၤဘၣ်နီၤ. အပိၢ်စၢ်ဒ်သိးဟီၣ်ခိၣ်ယုၢ်အီၤ ပိၢ်စၢ်ယဲနာ်က့တမ့ၢ်ဟီၣ်ခိၣ်ယုၢ်အီၤယံဘၣ်. အဝဲလီၤတဲာ်ဝဲဒၣ်လၢတၢ်ပူၤနီၤ. အဝဲဒၣ်လီၤတဲာ်တၢ်လၢတၢ်ပူၤဝံၤဖျါမးလၢတၢ်ဖးသူဖးယုၢ်ဒုနီၤ, မဲာ်သၣ်ချံအိၣ်ဂီၤကၠီလၢ်. ဖဲန့ၣ်ဝံၤတၢ်ဖးသူဖးယုၢ်ဒုန့ၣ်တဲဒၣ်, ပှၤနီၤ နဒိၣ်ပိာ်မုၣ်ဒုးဂ့ၤသံဝါသ့နီၤ, ဘၣ်ဆၣ်သနာ်က့ဒုး နတၢ်ပာ်သူၣ်ပာ်သးန့ၣ်တဂ့ၤဘၣ်နီၤ. ခဲအံၤဒုး ဒ်သိး တၢ်ထံတၢ်တီကစၢ်န့ၣ် မၢလီၤဝဲဒၣ်သးလၢသးကဘၣ်ဟဲလၢနအိၣ်ဒီး သးကဘၣ်လဲၤပာ်နၤလၢလ့ကိပူၤလီၤနီၤ. ဖဲန့ၣ်ဝံၤအဝဲတဝံထီၣ်ဝဲဒၣ်နီၢ်ထူဝါကၠိန့ၣ် နီၢ်ထူဝါဒုးပျံၤတၢ်ဖုးတၢ်မၤတသ့မၤတဘၣ်လၢၤဘၣ်နီၤ. နီၢ်ထူဝါန့ၣ် ကနီၤနီၤကဆှဲဆှဲဝံၤဒုး တၢ်တဲဒၣ်တၢ်ဖးသူ တၢ်ဖးသူဒုန့ၣ် ဖးဒိၣ်ယဲနီၤ, မဲာ်သၣ်ချံအိၣ်ဂီၤကၠီလၢ်နီၤ. တဝံထီၣ်ဝဲဒၣ်နီၢ်ထူဝါဝံၤဒုး နီၢ်ထူဝါန့ၣ် ဘၣ်ပိာ်ထီၣ်ဝဲဒၣ်တၢ်ဖးသူဒုန့ၣ်ခံန့ၣ်နီၤ. တုၤလၢနီၢ်ထူဝါန့ၣ် ပိာ်ထီၣ်ဝဲဒၣ်တၢ်ဖးသူဒုန့ၣ်ခံဝံၤန့ၣ် မ့ၢ်ဘၣ်တဲတၢ်ကတိၤလဲၣ်နီၤ, တၢ်ဖးသူန့ၣ်က့ၤကိးလၢလ့ဖးဒိၣ်အပူၤနီၤ. ဒီးတၢ်တဲဒၣ်လၢလ့ဖးဒိၣ်အပူၤန့ၣ် အိၣ်ဝဲဒၣ်ဒီးထံကမျၢၢ်တကမျၢၢ်အံၤနီၤ. တၢ်တဲဒၣ် ထံကမျၢၢ်တမျၢၢ်န့ၣ်ဒုး ဆံးပှၢ်ဒၣ်န့ၣ် နတဲတသ့လၢၤဘၣ်နီၤ. ထံကမျၢၢ်တမျၢၢ်န့ၣ်ဒုးဆံးတံၢ်နီၤ. ဖဲန့ၣ်ဝံၤန့ၣ်နီၤ, တၢ်ဖးသူဒုန့ၣ် တဲဘၣ်ဝဲဒၣ်နီၢ်ထူဝါန့ၣ်နီၤ, ကဲ ခဲဒုးနကဘၣ်ဟဲက့ၤတူၢ်ဂ့ၤ တၢ်စံးတၢ်ကတိၤတၢ်လၢနမၤတ့ၢ်သ့ၣ်တဖၣ်န့ၣ်လီၤနီၤ. အဃိန့ၣ်ဒုး ဒ်သိးလၢ တၢ်ထံတၢ်တီကစၢ်မၢလီၤသးအသိးန့ၣ်နီၤ, နၤန့ၣ် နကဘၣ်ကဲထီၣ်လၢလၢၢ်ထူၣ်လီၤ. အဃိန့ၣ် နကဘၣ်ကဲထီၣ်လၢလၢၢ်ထူၣ်လီၤ. ဘၣ်ဆၣ်သနာ်က့ နမဲာ်ချံခံတိၢ်န့ၣ်ဟိးသ့လီၤနီၤ. အဃိန့ၣ် နကဘၣ်ကဲထီၣ်လၢလၢၢ်ထူၣ်ဒီး နကဘၣ်ကွၢ်လီၤဒီးထံခါအံၤန့ၣ်နီၤ. ထံတခါအံၤန့ၣ်နီၤ ဒ်သိးကဖျါဝဲဒၣ်ဒ်သိးလၢအမိၢ်တၢ်အိၣ်သးဒ်သိး အမိၢ်တၢ်အိၣ်သး အမိၢ်အိၣ်တၢ်ဆိးတၢ်ယဲလဲၣ်နီၤ. အဃိန့ၣ် အဖျါဝဲဒၣ်ဖဲထံကမျၢၢ်တမျၢၢ်လီၤ. ဖဲန့ၣ်ဝံၤန့ၣ်နီၤ တၢ်ဖးသူဒုန့ၣ် တၢ်ဖးသူဒုန့ၣ် တဲဒၣ်မ်နကဲထီၣ်လၢၢ်ထူၣ်တက့ၢ်နီၤ. ဖဲဝံၤတၢ်ဖးသူဒုန့ၣ်ကဲထီၣ် တၢ်ဖးသူဒုန့ၣ် မၤကဲထီၣ်နီၢ်ထူဝါလၢလၢၢ်ထူၣ်န့ၣ်နီၤ. နီၢ်ထူဝါဒုးဟိးတသ့ က့ၤတသ့လဲၤတသ့ဘၣ် နာ်က့အမဲာ်ချံခံတိၢ်န့ၣ်ဒုးဟိးသ့နီၤ. ကွၢ်လီၤတၢ်ဒီးထံကမျၢၢ်ခါန့ၣ် ကွၢ်ဒၣ်ထံၣ်ဝဲဒၣ်အမိၢ်မၤကလဲၣ်ကလဲၣ် အမိၢ်အီၣ်ကလဲၣ်ကလဲၣ်နီၤ. မုၢ်ဂၤဘုန့ၣ်မၤကလဲၣ်ကလဲၣ်နီၤ. ဖဲန့ၣ်ဝံၤန့ၣ် တၢ်တဲဝဲဒၣ်နီၤ တၢ်တဲဒၣ်ဖဲန့ၣ်ဝံၤန့ၣ် တၢ်ဖးသူဒုန့ၣ် လီၤမၢ်ကွံာ်နီၤ. တုၤလၢမၤကဲထီၣ်ဝဲဒၣ်နီၢ်ထူဝါလၢလၢၢ်ထူၣ်အံၤဝံၤဒီး တၢ်ဖးသူန့ၣ်လီၤမၢ်ဂ့ၤ တၢ်ဖးသူလီၤမၢ်ဂ့ၤဝံၤဒီး စးဖဲန့ၣ်ဝံၤဒီး နီၢ်ထူဝါန့ၣ်နီၤ တၢ်တဲဒၣ် တနံၤနံၤတသီသီန့ၣ် ဘၣ်ဆၢထၢၣ်ဒ်သိးလၢၢ်ထူၣ်န့ၣ်နီၤ ဘၣ်ကွၢ်လီၤဒီးမဲာ်ထံ ဘၣ်ကွၢ်လီၤဝဲဒၣ်ဒီးထံကမျၢၢ် ဖဲတၢ်ခီၣ်ထံးန့ၣ် ကွၢ်လီၤဒၣ်ထံကမျၢၢ်န့ၣ်ဒီး ထံၣ်ဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် မၤအီၣ်တၢ်အိၣ်တၢ်ဆိးတၢ်ကလဲၣ်ဒီး အမိၢ်အိၣ်တၢ်ဆိးတၢ်ယဲလဲၣ် ဒီးမုၢ်ဂၤဘုအိၣ်တၢ်ဆိးတၢ်ယဲလဲၣ်နီၤ. ဒီးပက့ၤတဲဒီးလၢတၢ်လီၢ်ခံတကပၤနီၤ. ဖဲန့ၣ်လၢတၢ်လီၢ်ခံတကပၤန့ၣ် မုၢ်ဂၤဘုဒီးအိၣ်ခိးဝဲဒၣ်တသီဘၣ်တသီ တသီဘၣ်သီကလဲၣ်ဒီး နီၢ်ထူဝါတဂၤ တၢ်တဖျိးထီၣ်ဒီးလၢပူၤကွံာ်ဒီး တၢ်ဖျိးထီၣ်ချံမးဒီး ဖဲဝံၤဒီးမုၢ်ဂၤဘုန့ၣ် ဟဲဝဲဒၣ်လၢ နီၢ်ထူဝါအမိၢ်ဟံၣ်ဝံၤဒီး ဟဲစးဝဲဒၣ်အဖိမုၣ်ဝံၤဒီး မုၢ်ဂၤထူဝါန့ၣ် တဲဒၣ်သးတထံၣ်သးဖိမုၣ်ဟဲက့ၤဟးအိၣ်ကိးသးနီတဘျီဘၣ်ဒီး တၢ်အံၤသးဖိမုၣ်လဲၤကဒီးဖဲလဲၣ်နီၤ. ပှၤဖဲန့ၣ်ဝံၤဒီး မုၢ်ဂၤထူဝါဒီးသူၣ်ကိၢ်သးဂီၤဒီး မုၢ်ဂၤဘုဒီးသူၣ်ကိၢ်သးဂီၤဒီး တၢ်အံၤနီၢ်ထူဝါတဂၤဒီး လဲၤက့ၤကဒီးဖဲလဲၣ်နီၤ. ဖဲမုၢ်ဂၤဘုဒီး နီၢ်ထူဝါမိၢ်တဲသကိးတၢ်ဆၢကတီၢ်န့ၣ်နီၤ, မ့မ့ၢ်လၢနီၢ်ထူဝါအိၣ်ဝဲဒၣ် ကဲထီၣ်ဝဲဒၣ်လၢၢ်ထူၣ်န့ၣ် ကွၢ်လီၤဒီးထံၣ်ဒီးသ့ၣ်ညါခဲလၢာ်လီၤနီၤ, အဝဲကွၢ်လီၤထံကမျါမျါန့ၣ်နီၤ. အဝဲသ့ၣ်ညါဝဲဒၣ်မ့ၢ်အမိၢ် ဒီးမုၢ်ဂၤဘုန့ၣ် တဲသကိးတၢ်ယဲလဲၣ် တပီၣ်တပီၣ်ယဲလဲၣ်နီၤ, သ့ၣ်ညါဒၣ်လၢခဲဒုးပှၤဟးဃုအီၤလံနီၤ. ဖဲဝံၤဒီး လၢမုၢ်ဂၤထူဒီး မုၢ်ဂၤထူဝါဒီးမုၢ်ဂၤဘုအီၤဒီး မုၢ်ဂၤထူဝါမိၢ်မး ဒီးမုၢ်ဂၤဘုန့ၣ်နီၤ, သ့ၣ်ညါဝဲဒၣ်လၢအဖိလီၤမၢ်ဝဲန့ၣ် မ့မ့ၢ်လၢမုၢ်ဂၤထူဝါန့ၣ်နီၤ, သူၣ်တမုာ်သးတမုာ်, မုၢ်ဂၤထူဝါမိၢ်မး သူၣ်တမုာ်သးတမုာ်ဘၣ်နီၤ. ဖဲဝံၤဒီးအဝဲပာ်လီၤသးလၢကဟဲလီၤလၢဒူပူၤသဝီပူၤ ကဟဲစးဝဲဒၣ်ဖိမုၣ်လဲၤက့ၤဖဲလဲၣ်နီၤ. အဝဲဟဲက့ၤဟဲက့ၤဒီးတၢ်တဲဒၣ် ဖဲလၢ နီၢ်ထူဝါဟဲလၢကျဲအခါန့ၣ် ပှၤဒူဖိသဝီဖိလၢလဲၤမၤအီၣ်သ့ၣ်မုၢ်ဒံးသ့ၣ်တဖၣ်န့ၣ် ပှၤထံၣ်ချုးအီၤအိၣ်ယၢ်သ့နီၤ. ဖဲဝံၤဒီးတၢ်တဲဒၣ်ဘၣ်ဒီးမုၢ်ဂၤ ဒီးဖါတံၢ်ခံဂၤနီၤ, ဘၣ်လၢအဝဲလဲၤကျီသ့ၣ်မုၢ်ဒံးဟဲက့ၤလၢကျဲဝံၤဒီး ဟဲက့ၤဒီးတိၢ်နီၣ်လီၤသးဒီး မုၢ်ဂၤထူဝါဒီးမုၢ်ဂၤဘုဂၤက့နီၤ, အဝဲဟဲက့ၤဝံၤအဝဲတဲဝဲဒၣ် မုၢ်ဂၤထူဝါ အဝဲဟဲက့ၤဝံၤတဲန့ၢ်ဝဲဒၣ်မုၢ်ဂၤထူဝါမိၢ်မး, အဝဲတဲဒၣ် ဖဲမုၢ်ဂၤန့ၣ် ပထံၣ်ဝဲဒၣ်နဖိလၢဖဲမဟါတနွံဧါခံနွံဧါန့ၣ်, ဖဲမဟါတသီဧါခံသီဧါန့ၣ်မး, ပထံၣ်ဝဲဒၣ်နီၢ်ထူဝါတဂၤန့ၣ်နီၤ, အတၢ်အိၣ်ဒီးကိၣ်ပီၤမိၢ် ပတၢ်တဲဒၣ် အတၢ်လဲၤကၠီၤဝဲဒၣ်ကိၣ်ပီၤမိၢ်ဝံၤဒီး တၢ်ဘၣ်အၢဒီးတၢ်န့ၣ်ဒီး နလဲၤခါဃီၤဃဲၤ တမ့ၢ်တၢ်နီတမံၤ အဝဲပာ်လီၤကိၣ်ပီၤမိၢ်မး အဝဲယီၢ်ဝဲဒၣ်န့ၣ်, အဝဲယီၢ်ဝဲဒၣ်ဒီးတၢ်တဲဒၣ် အဝဲယီၢ်ဝဲဒၣ်ကိၣ်ပီၤမိၢ်န့ၣ်လၢအခီၣ်န့ၣ်, ဒီးတၢ်လၢတၢ်အီၣ်ယါကဲဒၣ်တၢ်လုၢ်ဒိၣ်ပှ့ၤဒိၣ်ရၤမးနီၤ, အဝဲယီၢ်ဝဲဒၣ်ကိၣ်ပီၤမိၢ်န့ၣ်လၢအခီၣ်ဝံၤန့ၣ်နီၤ, တခါခံခါဝံၤဒီး ဘၣ်လၢပှၤဒူဖိသဝီဖိန့ၣ် ထံၣ်ချုးယၢ်သ့နီၤ, ဖဲဝံၤဒီးအတၢ်လီၤတဲာ်လၢတၢ်ပူၤန့ၣ် တုၤလၢလီၤတဲာ်ဝံၤဒီး ဟီၣ်ခိၣ်န့ၣ်က့ၤကးတံာ်ကဒါအသး, ပှၤဖဲဝံၤဒီးနီၢ်ထူဝါန့ၣ် မုၢ်ဂၤထူဝါမိၢ်ဒီး တုၤလၢနၢ်ဟူထီၣ်အဖိမုၣ် ကလဲၤကၠီၤဒုးအီၣ်ကိၣ်မး အဖိမုၣ်မၤသးယဲန့ၣ်ဝံၤဒီးပှံၢ်နီၤ, အဝဲသးပှံၢ်ထီၣ်အံၤလီၤနီၤ. ဖဲမုၢ်ဂၤထူဝါမိၢ်န့ၣ် အဝဲတဲထီၣ်ယီၢ်တၢ်န့ၣ်နီၤ, အံၤဒီးဖိမုၣ်ဒီးအဲၣ်ပသ့ယီၤဘၢဘၢဘၣ်ဒ်သိးဒီး ဖိမုၣ်ဒီး ပအိၣ်ဖျဲၣ်လီၤဒီး ပသွံၣ်ပထံဒီးဘၣ်ဟးထီၣ်တကးဒံးဘၣ် တုၤလၢနီၢ်ဒိၣ်ထီၣ်ဘၣ်မၤသ့အမိၢ်ကဲဒီး သးဖိမုၣ်ဒီး မ့ၢ်တအဲၣ်ဒိးပာ်သးလၢမိၢ်ဘၣ်ဆၣ်န့ၣ်, မ့ၢ်တအဲၣ်ဒိးပာ်သးလၢမိၢ်န့ၣ် သးတပာ်အီၤလၢဖိမုၣ်ယံၤဘၣ်, အဝဲသးပှံၢ်ထီၣ်မး, အဝဲသးပှံၢ်ထီၣ်ဝဲဒၣ်ဝဲ, နီၢ်ထူဝါန့ၣ် ကွၢ်လီၤဒီးထံကမျၢၢ်န့ၣ် အဝဲထံၣ်သ့ၣ်ညါဒၣ်လၢအမိၢ်တဲန့ၣ်ဝံၤ အဝဲတဲဒၣ်, မိၢ်ဧၢ ဝံသးစူၤလီၤ သးတၢ်ကမၣ်အိၣ်နီၤ, ခီဖျိလၢသးမၤကမၣ်ဘၣ်နၤန့ၣ် ဖးဒိၣ်ယါနီၤ, အဃိန့ၣ်ဒုးမိၢ်ဧၢ ဝံသးစူၤလီၤနီၤ, အဝဲမၤတၢ်တသ့နီတမံၤအဖံန့ၣ် အဆၢကတီၢ်န့ၣ် အဝဲကဲဒၣ်လၢၢ်ထူၣ်လီၤ, နာ်က့အသ့ၣ်ညါတၢ်လီၤ, အဝဲကဲလၢၢ်ထူၣ်န့ၣ် အဝဲသ့ၣ်ညါသးလၢအလီၤဘဲယံၤတကးဒံးဘၣ်န့ၣ်, အဝဲဘၣ်သးအီၣ်ယံၤဒီး အဝဲနၢ်ဟူဒီးအမိၢ်တဲအီၤလၢ ဖိဒီးပအဲၣ်ပသ့အီၤဘၢဘၢဒီး, အဃိန့ၣ်ဒီး အမိၢ်န့ၣ်သးပှံၢ်ထီၣ်တဲလီၤမး တမ့ၢ်လၢအမိၢ်ပာ်ဝဲဒၣ်မုၢ်မုၢ်နီၢ်နီၢ်ဘၣ်. ဖဲန့ၣ်ဝံၤဒီး ဘၣ်ဒီးမ့မ့ၢ်လၢမုၢ်ဂၤဘုဒုးဆၢမုၢ်လၢ်ဒၣ်လၢ မုၢ်တနံၤဒုးနီၢ်ထူဝါဒီး ကဟဲက့ၤလီၤမး, အဃိန့ၣ်ဒုးမ့ၢ်နီၢ်ထူဝါဒီးမ့ၢ်အိၣ်ယဲလဲၣ်အီၣ်ယဲလဲၣ်ဒုးပမၤတဘၣ်လၢၤဘၣ်နီၤ, အဝဲတဲန့ၢ်အမုၢ်ဂၤထူဝါမိၢ်န့ၣ်နီၤ, သးအဲၣ်ဒိးမၤစၢၤနာ်က့ တၢ်မၤစၢၤနၤတဘၣ်ဘၣ် တၢ်ကဲထီၣ်သးယဲဟဲဒုး, အဃိန့ၣ်ဒုးမ့ၢ်တၢ်မနုၤလဲၣ် မ့ၢ်တၢ်မနုၤလဲၣ် မ့ၢ်နီၢ်ထူဝါဒီးလဲၤဖဲလဲၣ်အိၣ်ဖဲလဲၣ်က့ၤဖဲလဲၣ်ဒုးပသ့ၣ်ညါလၢၤဘၣ်နီၤ. ပှၤစးဖဲဝံၤဒီးမုၢ်ဂၤထူဝါမိၢ်န့ၣ်နီၤ, အဝဲက့ၤဝဲဒၣ်လၢဟံၣ်န့ၣ် တၢ်တဲဒၣ် က့ၤအိၣ်လၢဟံၣ်ဝံၤဒီး ပှၤတၢ်တတီၤညါဒီး မုၢ်ဂၤထူဝါမိၢ်ဒီး တဖံးတမၤတၢ်လၢၤဘၣ် ဆ့ၣ်နီၤလၢလီၢ်မံဒီးမဲာ်ထံလီၤနီၤ. ဖဲန့ၣ်ဝံၤဒီးလၢထံကမျၢၢ်အပူၤန့ၣ် နီၢ်ထူဝါန့ၣ် ထံၣ်ဒၣ်လီၤ အမိၢ်န့ၣ်အိၣ်လၢလီၢ်မံခိၣ်ဒီးမဲာ်ထံလီၤနီၤ. လီၤဂာ်လၢအမိၢ်န့ၣ် မၤတပ့ၢ်မၤတပီၢ်လၢၤဘၣ်. အမိၢ်န့ၣ် မ့မ့ၢ်နီၢ်ထူဝါန့ၣ် ဆိကမိၣ်ဒၣ်လၢအမိၢ်သးဟ့အီၤလံနီၤ, အမိၢ်တအဲၣ်ဒိးပာ်အီၤလၢဖိမုၣ်လၢၤဘၣ်နီၤ. ဘၣ်ဆၣ်နာ်က့န့ၣ် တၢ်အမိၢ်န့ၣ်မံနီၤလၢလီၢ်မံခိၣ်ဒီး အမိၢ်မဲာ်ထံလီၤမးဒီး အမိၢ်န့ၣ်တဲဒၣ်နီၤ, ကဲ တၢ်ထံတၢ်တီကစၢ်ဧၢနီၤ, မ်လၢသးကထံၣ်က့ၤသးဖိမုၣ်တက့ၢ်နီၤ. သးဖိမုၣ်ဒီးလၢဟီၣ်ခိၣ်ချၢဒီး သးအဲၣ်အီၤဒိၣ်ကတၢၢ်လီၤနီၤ. အဃိန့ၣ်ဒုး သးမ့ၢ်ဘၣ်တူၢ်နာ်က့ထဲလဲၣ်ထဲလဲၣ်နာ်က့ သးဖိဒီးဖိလီၤနီၤ. အဃိန့ၣ် သးအဲၣ်အီၤဒိၣ်မး. အဃိန့ၣ် သးဆၢမုၢ်လၢ်လၢသးဖိမုၣ်န့ၣ် ကဟဲက့ၤအိၣ်ကဒါက့ၤဒီးသးနီၤ, ဒီးကဟဲက့ၤပာ်သးဒ်သိးဒီးမိၢ်အသိးလီၤ. ပှၤနီၢ်ထူဝါန့ၣ် တုၤလၢအမိၢ်ထံၣ်ဝဲဒၣ်လၢအမိၢ်န့ၣ် ဆိးက့ဆါဘီနၤတချုးဒီးလၢလီၢ်မံခိၣ်န့ၣ် မဲာ်ထံလီၤနီၤ. အဝဲကွၢ်ဒၣ်လၢထံကမျၢၢ်တမျၢၢ်န့ၣ်အပူၤန့ၣ်နီၤ, အဝဲအမဲာ်ထံလီၤနီၤ. ပှၤဖဲဝံၤနီၢ်ထူဝါဒီးသ့ၣ်ညါပီၢ်ယၢ်လီၤက့ၤအသးကဲးကဲးလံနီၤ, ထံၣ်ဘၣ်ဝဲဒၣ်တၢ်မၤသးသ့ၣ်တဖၣ်အံၤဘၣ်ဒီး ပှၤနီၢ်ထူဝါန့ၣ် သးဘၣ်ဒိယါနီၤ. ဖဲန့ၣ်ဝံၤဒီးနီၢ်ထူဝါန့ၣ် ဆိကမိၣ်ဒၣ်လၢအသးန့ၣ် တဲဒၣ် တၢ်ထံတၢ်တီကစၢ်ဧၢနီၤ, နမ့ၢ်သူၣ်ကညီၤသးမ့ၢ်ကညီၤသးဒီး တဘျီညါဒုးသးအၢၣ်လီၤသးသးဒီးနၤနီၤ, တၢ်တဘျီညါအံၤန့ၣ်နီၤ, သးအၢၣ်လီၤသးသးလၢသးကပီၢ်ယၢ်လီၤက့ၤသးသးနီၤ, မ့ၢ်ဘၣ်ဃးလၢတၢ်အၢတၢ်သီန့ၣ်နီၤ, သးတမၤလၢၤဘၣ်ဒီးတကးဒံးဘၣ်န့ၣ် တၢ်အီၣ်တၢ်အီန့ၣ်နီၤ, မ့ၢ်တၢ်လၢအလုၢ်ဒိၣ်ပှ့ၤဒိၣ်အံၤမးနီၤ. အဃိန့ၣ်ဒုးသးတဟးမၤဟးဂူာ်ဟးဂီၤ ဒီးသးကပာ်ကဲက့ၤတၢ်အီၣ်တၢ်အီလီၤနီၤ. ပှၤဖဲန့ၣ်ဝံၤဒီးတနံၤနံၤန့ၣ် နီၢ်ထူဝါန့ၣ်မဲာ်ထံလီၤ, ခံနံၤနံၤန့ၣ်မဲာ်ထံလီၤလီၤနီၤ. နာ်က့အဝဲဟူးဂဲၤကမၤယဲလဲၣ်မၤတသ့နီတမံၤ ခီဖျိလၢအဝဲကဲထီၣ်ဝဲဒၣ်လၢၢ်ထူၣ်အဃိန့ၣ်, ဒီးတၢ်တဲဒၣ်မၤဝဲဒၣ်အယံာ်ထီၣ်ယံာ်ထီၣ်ဒီး တၢ်တဲတၢ်ထံတၢ်တီကွၢ်လီၤဒီး ဘၣ်ဝဲဒၣ်အသူၣ်အသးအံၤနီၤ တၢ်တဲဒၣ်. ဖဲဝံၤန့ၣ် တၢ်ထံတၢ်တီန့ၣ် မၤကဲထီၣ်ဝဲဒၣ်နီၢ်ထူဝါလၢထိၣ်လဲၤဝါဖိတဘ့ၣ် တၢ်တဲဝဲဒၣ်. အဝဲမၤကဲထီၣ်ဒၣ်နီၢ်ထူဝါလၢထိၣ်လ့ၤဝါဖိတဘ့ၣ်ဘၣ်ဆၣ်အီၣ်ဖံးမီ နီၢ်ထူဝါန့ၣ် ကဲအီၤလၢထိၣ်လ့ၤဝါဖိဝံၤဒီး ဟးဃုယုာ်အီၣ်ဆၣ်န့ၣ်နီၤ. ဟးဃုယုာ်အီၣ်တၢ်ဝံၤဒီး ဟးဃုယုာ်အီၣ်ဆၣ်ဝံၤဒီး တၢ်တဲတၢ်ထံၣ်ဝဲဒၣ် ဖဲန့ၣ်ဆၢကတီၢ်ထံၣ်ဝဲဒၣ်တၢ်အီၣ်တၢ်အိၣ်ဖဲန့ၣ်တဆၢအံၤနီၤ. ဒီးထိၣ်လၢအဂုၤအဂၤသ့ၣ်တဖၣ်န့ၣ် နီၢ်ထူဝါန့ၣ် ပာ်ဝဲဒၣ်လၢ ကလဲၤအီၣ်ဝဲဒၣ် မ့ၢ်တဲဒၣ်မ့ၢ် ကလဲၤအီၣ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်လီၤနီၤ. ဘၣ်ဆၣ်နာ်က့န့ၣ် အဝဲကွၢ်ဒၣ်ထိၣ်ဖိလၢအဂုၤအဂၤသ့ၣ်တဖၣ်န့ၣ် လီၤဂာ်လၢ သူၣ်လီၤဘဲသးလီၤဘဲယါနီၤ. ဖဲန့ၣ်ဝံၤဒီး အဝဲပျဲအီၣ်ဝဲဒၣ်ထိၣ်ဖိလၢအဂုၤအဂၤသ့ၣ်တဖၣ်န့ၣ် တၢ်အီၣ်ဝံၤဘၣ်မး အဝဲအီၣ်ဘၣ်က့ၤဒၣ်လၢအဘျဲၣ်ခံန့ၣ်တကဲလီၤ. အဝဲဟးဃုအီၣ်ဆၣ်န့ၣ် မၤဝဲဒၣ်ကန့ၣ် တနံၤနံၤတသီသီ, တနံၤနံၤတသီသီနီၤ. တၢ်အီၣ်ဒီးအဝဲ အီၣ်ဘၣ်ဝဲဒၣ်တဘျီကဲဘျီကဲလီၤ. အဃိန့ၣ် အဝဲကဲထီၣ်ဝဲဒၣ်ထိၣ်လ့ၤဝါဖိ ဘၣ်ဆၣ်နာ်က့န့ၣ် တဘျီညါပီၢ်ယၢ်လီၤက့ၤသးလံနီၤ. အဃိန့ၣ် အဝဲမ့ၢ်လဲၤဃုအီၣ်ဆၣ်န့ၣ်နီၤ မ့ၢ်ထံၣ်တၢ်အီၣ်နာ်က့လၢညါနာ်က့န့ၣ်နီၤ အဝဲပျဲအီၣ်ဝဲဒၣ် ထိၣ်ဖိလံၤဖိတၢ်အီၣ်သ့ၣ်တဖၣ်န့ၣ်လၢညါဝံၤ ဘၣ်မးဝဲအီၣ်က့ၤဒၣ်လၢလီၢ်ခံတလါဘျဲၣ်အကဲလီၤ. အဃိန့ၣ် အဝဲမၤယဲန့ၣ် ယံာ်ထီၣ်ယံာ်ထီၣ်ဝံၤဒီး တၢ်တဲဘၣ်တနံၤန့ၣ်နီၤ နီၢ်ထူဝါလၢအကဲထီၣ်ဝဲဒၣ်ထိၣ်လ့ၤဝါဖိတဘ့ၣ်နီၤ အဝဲလဲၤဒဲးန့ၢ်ဝဲဒၣ်ဖီတဖီဝံၤန့ၣ် အဝဲလဲၤပာ်လီၤဝဲဒၣ်လၢအမိၢ်ကြဲးခီၣ်ထံးဝံၤ လဲၤဒိတကျိၤဝဲဒၣ်ကြဲးဝံၤန့ၣ်နီၤ. အမိၢ်ဒီးကွၢ်လီၤဒီးကလဲၣ်ဒီး မ့ၢ်မတၤဂၤဟဲဟ့ၣ်ဂီၤသးဖီတဖီလဲၣ်နီၤ. တၢ်တထံၣ်အကစူၤအကစၢ်ယံၤဘၣ် ဖဲန့ၣ်ဝံၤအမိၢ်တပာ်သူၣ်ပာ်သးနီတမံၤဘၣ်. အမိၢ်က့ၤဆ့ၣ်နီၤ ပှၢ်ဖဲန့ၣ်ဝံၤဒီး နီၢ်ထူဝါန့ၣ် ကဲထီၣ်ဒၣ်ထိၣ်လ့ၤဝါဖိန့ၣ်နီၤ. ဒီးတၢ်ထံတၢ်တီကစၢ်န့ၣ် ကွၢ်လီၤဝဲဒၣ်န့ၣ်နီၤ ပှၤတဂၤဒီး အိၣ်မူဂ့ၤ အိၣ်မူဝါထီၣ်လံမ့ၢ်နီၤ သ့ၣ်ညါပီၢ်ယၢ်လီၤက့ၤအသး. အဲၣ်ဂ့ၤပှၤညီလၢအခိၣ်အဃၢၤကဲနာ်က့လၢထိၣ်နာ်က့န့ၣ်နီၤ တဘျီညါန့ၣ် ဒီးသ့ၣ်ညါ ဒီးအဲၣ်မၤစၢၤက့ၤကဒါပှၤလၢအခိၣ်အဃၢၤအဃိန့ၣ် စးဖဲန့ၣ်ဝံၤဒီး တၢ်ထံတၢ်တီကစၢ်န့ၣ် ပျဲလီၤဝဲဒၣ်တၢ်ဖးသူတဒုဃီလၢအဝဲဒၣ်လဲၤဖီၣ်န့ၢ်ဝဲဒၣ်နီၢ်ထူဝါန့ၣ် ဟဲဝဲဒၣ်လၢနီၢ်ထူဝါ ဟဲဖျါထီၣ်ဝဲဒၣ်လၢနီၢ်ထူဝါကပၤဝံၤန့ၣ်နီၤ. အဝဲမၤကဲထီၣ်ကဒါက့ၤဒၣ်နီၢ်ထူဝါဒ်သိးဒီးပှၤကညီမုၢ်ဆ့ၣ်မုၢ်ဂီၤဝံၤန့ၣ်နီၤ နီၢ်ထူဝါစံးဘျုးစံးဖှိၣ်ဝံၤ နီၢ်ထူဝါန့ၣ် အၢၣ်လီၤလီၤလီၤနီၤ တဲဒၣ် ကဲနီၤ စးထီၣ်တနံၤညါဒီးဆူညါန့ၣ်နီၤ ပှၤဖှီၣ်ဖိယာ်ဖိဂ့ၤ ပှၤမနုၤဂ့ၤန့ၣ် သးတကွၢ်တလီၤနီတဂၤလၢၤဘၣ်ဒီး သးကအဲၣ်ကုကယၤက့ၤအီၤဒီးတၢ်အၢတၢ်သီလၢသးမၤတ့ၢ်သ့ၣ်တဖၣ်န့ၣ်နီၤ သးက့ၤဟ့ၣ်က့ၤအဘူးအလဲနီၤ. အဝဲတဲဒၣ်ယဲန့ၣ်ဝံၤ တၢ်တနံၤန့ၣ် ပှၢ်မ့မ့ၢ်လၢနီၢ်ထူဝါအမိၢ်ဒီး တဘျီညါဒီး အဖိမုၣ်တအိၣ်လၢၤဘၣ်ဘီဒီး ဖံးတၢ်မၤတၢ်တမုာ်ကဲဆီလၢၤဘၣ်နီၤ. ဒီးတၢ်တနံၤန့ၣ် အဝဲ မုၢ်ဂၤထူဝါမိၢ်န့ၣ် အိၣ်လၢဟံၣ်ဝံၤ ပှၤဟဲတကျိးဝဲဒၣ်ပဲတြီနီၤ. တၢ်ဟဲကျိးဝဲဒၣ်ပဲတြီသီၣ်မး ကျိးကျိးကျိး ကျိးကျိးကျိးဝံၤဒီး မုၢ်ဂၤထူဝါမိၢ်န့ၣ်နီၤ လဲၤအိးထီၣ်ထံၣ်ဃီန့ၣ် ထံၣ်ဝဲဒၣ်လၢအဖိမုၣ်ဝံၤန့ၣ်နီၤ. ထံၣ်ဝဲဒၣ်လၢအဖိမုၣ်နီၢ်ထူဝါဝံၤန့ၣ်နီၤ ဖီဟုယါဒီးမဲာ်ထံဒီးမဲာ်နိ တၢ်သူၣ်ခုသးခုယဲလၢအဂီၢ်ဒီးတအိၣ်နီတဘျီဘၣ်နီၤ. အဝဲထံၣ်ကဒါက့ၤအဖိမုၣ်ဝံၤန့ၣ်နီၤ အသူၣ်ခုအသးခုနီၤနီၤ အမဲာ်ထံလီၤနီၤ မဲာ်ထံလီၤနာ်က့လၢတၢ်သးဖှံအမဲာ်ထံလီၤနီၤ. အဝဲမဲာ်ထံသူၣ်ခုသးခုယါ ဖဲဝံၤဒီးနီၢ်ထူဝါန့ၣ် ဃ့ကညး ဃ့ဝံသးစူၤက့ၤဒၣ်အမိၢ်လၢပူၤကွံာ်န့ၣ် အိၣ်မူတ့ၢ်န့ၣ်အၢအၢသီသီနီၤ. တၢ်အိၣ်မူန့ၣ် အဝဲဃ့ကညးဒၣ်အမိၢ်န့ၣ် အမိၢ်တဲအီၤတဘၣ်နီတမံၤဧါ ဖိမုၣ်နီၤ. အဃိန့ၣ် တၢ်လၢပှၤကညီမိၢ်နးသပှၢ်ကတၢၢ်လၢမုၢ်တနံၤန့ၣ် နကပီၢ်ယၢ်လီၤသးလီၤနီၤ. အဃိန့ၣ် တၢ်ဆၢကတီၢ်ဒီးတုၤလံနီၤ. အဃိန့ၣ် ပှၤစးဖဲန့ၣ်ဝံၤဒီး နီၢ်ထူဝါဒီး တကးဝဲဒၣ်တၢ်ကူတၢ်ကၤဂ့ၤဂ့ၤဝါဝါလၢၤဘၣ်နီၤ. လဲၤလီၤလၢဒူပူၤသဝီပူၤနီၤ လဲၤမၤစၢၤပှၤဒူဖိသဝီဖိ ဟးဝံအီၣ်သ့ၣ်မုၣ်ခိၣ်ဒ့ မုၣ်ကနီၤထီၣ်နာ်က့န့ၣ် မဲာ်သၣ်မ့ၢ်သူဘၣ်အၢဘၣ်သ့နာ်က့ဒီး မံသွံသ့ၣ်ဧါဒီး အဝဲတခဲဘၣ်နီၤ. အဝဲလဲၤဖဲ အဝဲလဲၤလီၤတဘျီညါမၤစၢၤက့ၤအမိၢ်အပၢ်ဒီးတကးဒံးဘၣ်န့ၣ် လၢဒူပူၤသဝီပူၤတဘျီညါဒီး ပှၤပတြၢၤအီၤဂ့ၤမး ပှၤတဲဒၣ်နီၢ်ထူဝါဒီးလၢညါကကဲတ့ၢ်ပှၤညီကၢ်န့ၣ်ကၢ်ဘၣ် နာ်က့ခဲအံၤန့ၣ်နီၤ ပီၢ်ယၢ်လီၤက့ၤအသးဒီးအိၣ်မူန့ၣ် ပှၤလီၤပတြၢၤဂ့ၤမး တၢ်တဲဒၣ်. စးဖဲန့ၣ်ဝံၤဒီးနီၢ်ထူဝါန့ၣ် အိၣ်က့ၤဒၣ်ဒီးအမိၢ်န့ၣ် အိၣ်က့ၤဒၣ်မုာ်မုာ်ခုၣ်ခုၣ်ဝံၤဒီး အတၢ်အိၣ်မူသ့ၣ်န့ၣ်ဂ့ၤထီၣ်ဝံၤန့ၣ် တၢ်တဲပူတယုၢ်ဒုးကတၢၢ်ဝဲဒၣ်ဖဲလီၤနီၤ. မ့ၢ်ယဆိကမိၣ်ဒီးတၢ်တဲပူတယုၢ်ဒုးတမုာ်ကဲဆိဘၣ် ဘၣ်ဆၣ်နာ်က့ဟ့ၣ်ပှၤတၢ်သိၣ်လိလီၤနီၤ. အဃိန့ၣ်ဒီး မ့ၢ်ကဲထီၣ်တၢ်သိၣ်လိဒီးဟံးန့ၢ်နီၤ မ့ၢ်တကဲထီၣ်ဘၣ်ဒီးတၢ်ကွံာ်နီၤ. အဃိန့ၣ်ဒီးကဲ တၢ်ဘျုးကိးဂၤဒဲးနီၤ လၢသုအဲၣ်ဒိးကနၣ်တၢ်တဲပူကိးဒံနီၢ်ဂၤဒဲးနီၤ. ဒီးတၢ်တဲပူတယုၢ်ဒုးကတၢၢ်ဝဲဒၣ်ကဲလီၤနီၤ. အဃိန့ၣ်ဒီးတမုာ်ကဲဆိဘၣ် ဘၣ်ဆၣ်နာ်က့ဒီး အဲၣ်ဒိးစံးဘျုးဘၣ်ပှၤညီလၢဟဲဒိကနၣ်တၢ်တဲပူ လၢအခီၣ်ထံးတုၤလၢကတၢၢ်ကိးဒံနီၢ်ဂၤဒဲးဒီးမၤန့ၢ်အီၣ်ကဲပူဒံပူဒါန့ၣ်တက့ၢ်နီၤ. တၢ်ဘျုးဖးဒိၣ်.